ကဲ တနံၤညါန့ၣ် ယမၤဝဲဒၣ်ချံးဖိတဘ့ၣ်အံၤန့ၣ် ဘၣ်ဃးဒီးမၢ်မိၢ် ဒီးသုးခိၣ်ကျၢၢ်ဘးဝါအဘၢၣ်စၢၤ မဟါကတၢ်ဂ့ၢ်ကဲထီၣ်သး ဒီးယအဲၣ်ဒိးကတိၤကျိထံဝဲဒၣ် ဘၣ်ဃးဒီးလၢပှၤကညီကျိာ်နီၤ, မၢ်မိၢ်န့ၣ်တဲလၢပယီၤကျိာ်, မၢ်ပၢ်လၢကတဲက့ၤလၢပှၤကညီကျိာ်နီၤ, ကဲအဝဲကတဲဝဲဒ်လဲၣ်ဟီဒီး ပကနၣ်စၢ်တဘျီသ့နီၤ. မျှချဲပေးကြပါနော်။ မ့ၢ်ပှၤရှဲသကိးဝဲဒၣ် ကဲ ပြောလေ။ အမိုး ရင်ချဲလိုက်မယ်။ အရေးကြီးတယ် တဲဝဲ အရ့ဒိၣ်မး အရင်တော့ အမိုးသိထားတဲ့အရာ လၢပူၤကွံာ်သးသ့ၣ်ညါန့ၣ် ပြီးကုန်ပြီ ပြီးသွားပြီလေ။ မမိုးစိတ်ထဲ မမိုးသိထားတဲ့အရာ အဲ့လောက်ပဲ။ ဒါပေမဲ့ မကသေးဘူး ဖေတို့။ မမိုး အဲ့ဒီညမှာ အမှန်တရား ထွက်ပြောလိုက် လၢပူၤကွံာ်န့ၣ် သးတဲဘၣ်ဃးဒီးသးသ့ၣ်ညါန့ၣ် ဆိကမိၣ်သးလၢဝံၤလံ, တဲဘၣ်ဆၣ်သနာ်က့တဝံၤဒံးဘၣ်, ခဲတဘျီန့ၣ် နးထီၣ်ဒီးတစဲးဖိ တဲဝဲဒၣ် တဲ့အချိန်မှာ အဲ့ဒီစစ်ကိုင်းမှူး ပြောလိုက်တဲ့အချိန်မှာ အဲ့တော့ ဒီကော်သူလေးအမေ ဘာဖြစ်လို့ စစ်သားတွေ အများအပြား ခွဲထွက်တာလဲ။ ဒီးတဲဝဲဒၣ်သးနၢ်ဟူလၢစကၤမူတဲဒၣ်မနုၤဒ်မနုၤဒ်လဲၣ်ဒီး ခဲခဲန့ၣ် ဘၣ်မနုၤဃိလၢကီၢ်သူလ့ၤအမံၤန့ၣ် ဘၣ်မနုၤဃိလၢပှၤဘၣ်ဟးထီၣ်ကွံာ်လဲၣ် အါန့ၣ်လဲၣ် တဲဝဲဒၣ် အများအပြား ထွက်တာလဲဆိုတာ ပြဿနာ ဖေတို့။ အခု မမိုးပြောမယ် မများ ချဲပေးကြပါ ဖေတို့။ တဲဝဲဒၣ်ထါညါဒီး မ့ၢ်ပှၤရှဲမ့ၢ်အါအါ တဲဝဲဒၣ်နီၤ, မ့ၢ်ပှၤရှဲစၢၤမ့ၢ်အါအါအဃိန့ၣ်ဒီး သးကအဲၣ်ဒိးကွၢ်ကျဲၤဝံၤတၢ်ဂ့ၢ်တၢ်ကျိၤတခါအံၤ တဲဝဲ လူပေးတဲ့ ထောက်ပို့တွေ အလှူရှင်တွေလည်း သတိထားတော့ သတိထားကြတော့ ဖေတို့။ ဒီးတဲဝဲဒၣ်လၢပှၤလၢဟ့ၣ်လီၤကျိၣ်ဟ့ၣ်လီၤစ့မၤဘူၣ်တၢ်သ့ၣ်တဖၣ်န့ၣ် ပာ်သူၣ်ပာ်သးခီ တဲဝဲ ပလီၢ်သူၣ်ပလီၢ်သးဆၢကတီၢ်ဘၣ်လံ တဲဝဲ ထားကြတော့ မမိုး လုံးဝ ရင်ထဲမှာ မကောင်းဘူး။ အဲ့ဒီသတင်း ပြန်တော့ ကြားတာလေ။ တဲဝဲဒၣ်သးသးတမုာ်နီတစဲးဘၣ် သးနၢ်ဟူတၢ်ကစီၣ်ဝဲန့ၣ် စိတ်အရမ်းတိုတယ်။ စိတ်အရမ်းတိုတယ်။ ကဲသးသးဖုၣ်ဒိၣ်မး တဲဝဲဒၣ်သးသးပှံၢ်ထီၣ်ဒိၣ်မး ဒေါသထွက်တယ်။ စိတ်အရမ်းတိုတယ် တကယ်။ မမိုး အခု မမိုး ထိန်းရတယ်။ ခဲခဲန့ၣ် သးဘၣ်ပၢၤသးသးသပှၢ် တဲဝဲ သးမ့ၢ်တပၢၤသးသးဘၣ်ဒီးတညီဘၣ် သးသးဒိၣ်သးသးဖျိးထီၣ်တပှၢ်တၢၢ်လီၤ တဲဝဲ အရမ်းထိန်းရတယ်။ မမိုး ပြောပြီးတော့ ဖေတို့ မမိုးလေ တစ်နိုင်ငံလုံး မမိုး လူယုတ်မာကို ဆဲတဲ့အချိန်မှာ အာဏာရှင်ကို တော်လှန်တဲ့အချိန်မှာ တဲဝဲဒၣ်သးတဲဝံၤလံ တဲဝဲဘၣ်ဃးလၢကီၢ်ပယီၤဒီတဘ့ၣ်န့ၣ် သးဆိၣ်သးမၤဘၣ်ဃးဒီး စကစ တဖုန့ၣ် မကောင်းတဲ့လူ မမိုး ဆဲတဲ့အချိန်မှာ မကျေနပ်တဲ့လူ မမိုး လာပြီးတော့ ဆဲ ဒီးသးဆိၣ်နာ်က့ ပှၤလၢဒုၣ်ဒါသ့ၣ်တဖၣ်န့ၣ် သးဆိၣ်သးမ့ၢ်တကျေနပ်ဘၣ် ဆိၣ်သးန့ၣ် သးတူၢ်လိာ် တဲဝဲ ပြဿနာမရှိဘူး။ မမိုး ဘယ်လိုမျိုးပုံစံနဲ့ ဆဲမလဲ ဆဲ ဆိၣ်သးဖဲလဲၣ်ဆိၣ်န့ၣ် သးတခီပညီလၢသးတပာ်သူၣ်ပာ်သးနီတမံၤဘၣ်မး မိုး ဂရုမစိုက်ဘူး။ ဒါပေမဲ့ မမိုးတို့ရဲ့ ပြည်သူလူထုရဲ့ ပိုက်ဆံကို အလွဲသုံးစားတယ်။ ဒီးမ့မ့ၢ်ဘၣ်ဃးဒီးကမျၢၢ်အကျိၣ်စ့လၢဘၣ်ပှၤသူဝဲဒၣ်နီၤ သူဝဲဒၣ်ကျိၣ်စ့လၢတဘၣ်ဘျိးဘၣ်ဒါသ့ၣ်တဖၣ်န့ၣ် ပြန်ပြီးတော့ လိမ်ညာတယ်ဆိုရင် ဒီးအဝဲသ့ၣ်တဖၣ်န့ၣ် လံၣ်အီၣ်လီဝဲန့ၣ် တဲဝဲ အဲ့ဒီလူက ဗိုလ်ဖြစ်မလား၊ တပ်ရင်းမှူးဖြစ်မလား၊ ဒုစစ်ဦးစီးချုပ်ဖြစ်မလား။ တၢ်ဝဲန့ၣ်မ့ၢ်သုးခိၣ်ကျၢၢ် သုးခိၣ်ဖိ အဝဲန့ၣ်ဘၣ်ဃးဒီးသုးရ့ၣ်ခိၣ်ဧါ တသ့ၣ်ညါဘၣ် တဲဝဲ ပထမ စစ်ဦးစီးချုပ် မမိုး မျက်နှာမထားဘူး။ တဲဝဲသးတပာ်န့ၢ်မဲာ်သးနီတဂၤဘၣ် တဲဝဲဒၣ် ကနၣ်ကွၢ်ထံဝဲ မမိုးပြောတယ်နော်၊ မမိုးရဲ့ ပြည်သူလူထုရဲ့ ပိုက်ဆံ မမိုး တန်ဖိုးထားတယ်နော်။ ကဲ တဲဝဲဒၣ် သးဝဲသးပာ်လုၢ်ပာ်ပှ့ၤဝဲဒၣ်ကမျၢၢ်ဖိအကျိၣ်အစ့သ့ၣ်တဖၣ်န့ၣ်လီၤ တဲဝဲ ဒါ ဒုစစ်ဦးစီးချုပ် ကော်သူလေးအာမီ ဒုစစ်ဦးစီးချုပ် ဘဝ လာပြီးတော့ နားထောင်ပါနော် အဖိုး။ ဒီးခဲခဲန့ၣ် သးကွဲမုာ်ဝဲဒၣ် ကီၢ်သူလ့ၤသုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်ဘဝလၢကဟဲကနၣ်ဃုာ်ဝဲက့ၤ တဲဝဲ ဟဲကနၣ်ဘၣ်က့ၤ တၢ်ဂ့ၢ်တခါအံၤ ကြည့်နော်၊ နင့်ရဲ့လုပ်ရပ်က တော်တော်ညစ်ပတ်တယ်။ တဲဝဲဒၣ် ဒ်သုးခိၣ်ကျၢၢ်ဘဝန့ၣ် မၤတၢ်န့ၣ် တဲဝဲဒၣ် ဘၣ်အၢဒိၣ်မး တဲဝဲ ဟိုးတစ်ညတုန်းကပဲ ငါဖော်တာတစ်ခု၊ ငါစိတ်ထဲ ငါဖော်တာ အဲ့ဒီ မမိုးက သက်သေရှိတဲ့အရာတစ်ခုပဲ မမိုးဖော်တာ။ ဒီးမဟါကၢန့ၣ် တဲဝဲဒၣ် သးတဲထီၣ်ဝဲ သးမၤဖျါထီၣ်ဝဲတၢ်မိၢ်လံၤမိၢ်ပှၢ်တခါ, သးဆိကမိၣ်ထဲအိၣ်တခါလီၤမး တဲဝဲ သက်သေမရှိလို့ရှိရင် မမိုးမဖော်ဘူး။ တဲဝဲတၢ်အုၣ်သးမ့ၢ်တအိၣ်ဘၣ်န့ၣ် သးတပာ်ဖျါထီၣ်ဘၣ်. မမိုး စိတ်တော်တော်ပျက်သွားတယ် မမိုးသးသးဟးဂီၤဒိၣ်မး တဲဝဲ လၢကီၢ်သူလ့ၤအမံၤတဖုတဲဝဲ, ကနၣ်ကွၢ်ထံ, ကတဲဝဲ တန့ၢ်လၢၤဘၣ်တဲဝဲ. ဒီဗီဒီယိုကို တၢ်နမူတခါအံၤတဲဝဲ စကိုင်းမှူးဆီမှာလည်း ပို့ပေးလိုက်ပါ။ ဆှၢလၢစကိုင်းမှူးအိၣ် အာမီကို ထောက်ပို့လုပ်ပေးတဲ့လူတွေအားလုံး ကိုစိုင်းလား။ တဲဝဲဒၣ်ပှၤလၢဟ့ၣ်ဂံၢ်ဟ့ၣ်ဘါကီၢ်သူလ့ၤအမံၤန့ၣ် ဆှၢကိးဂၤဒဲးတဲဝဲဒၣ်. ကရင်မနန်းမမျိုးလား။ နောက်ပြီးတော့ စကိုင်းမှူးလား။ ဗိုလ်ချုပ်နန္ဒမြတော့ မမိုး block လိုက်ပြီ။ သူ့ဆီမှာလည်း ပို့လိုက်။ အားလုံးဆီမှာ ပို့လိုက်နော်။ တဲဝဲဆှၢလၢမမမျိုးဧါ ဆှၢလၢသုးခိၣ်ကျၢၢ်နဒါဝဲ သးတဲဝံၤလံတဲဝဲ ဆှၢတဲဝဲ. ကျောက်ကလျံဆိုကတော့ မမိုးသူ့ကို သွားပြောပြီး တဲဝဲဒၣ်သးတဲဘၣ်ဝံၤလံ ခရၢစိန့ၣ်တဲဝဲဒၣ်. မမိုးက ဟို သူတို့နဲ့ စကားပြောမှာပေါ့နော်။ ဒါပေမဲ့ ကျောက်ကလျံဆိုပြောတယ်၊ နင်ပြောချင် နင်ပြောစရာရှိလို့ရှိရင် နင်အကုန်လုံးပြောလိုက်တဲ့။ ငါလည်း ခေါင်းရှုပ်ကုန်ပြီတဲ့ ကျော်ကလၢ တဲဝဲဒၣ် သးတဲဘၣ်ဒီး ခရဲစိန့ၣ် တဲဝဲ သးကးဘၣ်ဒီး တဲဝဲဒၣ် ခရဲစိတဲအီၤလၢနမ့ၢ်တဲဒီးတဲ တဲဝဲ, သးဝဲဒုးသးခိၣ်သးဃံစိးဘှံးဘှီးလဲၤကၠီလံ တဲဝဲဒၣ်. သူကပြောတယ်နော် ဒီကော်သူလေးအာမီ ဒုစစ်ဦးစီးချုပ်ရဲ့လုပ်ရပ်ပေါ့နော် အဲ့ဒါမှ မွန်ကတော့ okay သူတို့ဘက်က ငါပြောချင်လို့ ပြန်ပြောစရာရှိတာပြောတယ်ဆိုရင် ရတယ်နော် မမူပြောတော့မှာပါ မမူမဆဲဘူး ဒီဗီဒီယိုကဆဲဖို့ မမူလိုက်လွှင့်တာမဟုတ်ဘူး ကဲအဃိန့ၣ် တဲဝဲဒၣ်မၤမိၢ်ဒီးကတဲဝဲလီၤ တဲဝဲဒၣ် တမ့ၢ်လၢသးဆိတၢ်ဘၣ် တၢ်ဂီၤမူတဘ့ၣ်မး တဲဝဲလၢသးဒုးကနၣ်ဘၣ်ကမျၢၢ်ဖိသ့ၣ်တဖၣ် ဘၣ်ဃးဒီးတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ သးကတဲလီၤ တဲဝဲဒၣ် ဒီးနခိးကနၣ်ကွၢ်တံၢ် မမူအမှန်တရားဖော်ထုတ်ဖို့ လူတွေဒီထက်အလိမ်မခံရအောင်နော် ကျန်တဲ့တိုင်းရင်းသားထောက်ပို့တွေ ကရင်ထောက်ပို့တွေ အများအပြား ဒီကော်သူလေးအာမီကို ထောက်ပံ့မယ်ဆိုရင် သေသေချာချာနဲ့ ထိထိရောက်ရောက်နဲ့ ထောက်ပံ့ပါ တဲဝဲဒၣ် သုမ့ၢ်အဲၣ်ဒိးမၤစၢၤကီၢ်သူလ့ၤသုးမုၢ်ဒိၣ်န့ၣ်ဒၣ် မၤလၢအဂ့ၤကတၢၢ်ဟ့ၣ်ဂံၢ်ဟ့ၣ်ဘါဒီးမၤကျိၣ်ဖိစ့ဖိန့ၣ် မၤလၢဟ့ၣ်လၢကျိၤကျဲဘၣ်တစဲးဖိတဲဝဲဒၣ် အဲ့ဒီဒုစစ်ဦးစီးချုပ်ဘဝကို သွားပို့လို့ရှိရင် အဲ့ဒီချိန်မှာ မမူပို့တာ သူ့ရဲ့စစ်ကြောင်းအတွက်ပါ ပြီတို့ တဲဝဲဒၣ်လၢပူၤကွံာ်န့ၣ် သးဆၢက့န့ၣ် ဘၣ်ဃးဒီးသုးကျိၤအဂီၢ်မး တဲဝဲ သူ့အတွက်မဟုတ်ဘူး တမ့ၢ်ဒၣ်လၢအကစၢ်အဂီၢ်ဘၣ် တဲဝဲ များဆီမှာ မမူပို့တာလဲ သူ့ရဲ့စစ်ကြောင်းအတွက် သူ့ရဲ့တပည့်တွေအတွက် မမူပို့တာနော် တဲဝဲဒၣ်သးဆၢလၢသုးခိၣ်ကျၢၢ်နၢၤဒါအိၣ်နာ်က့ၤ ခီဖျိလၢသးပျဲၢ်လၢအပျဲၢ်သ့ၣ်တဖၣ်အဂီၢ် လၢကသူဝဲလၢတၢ်ဒုးတၢ်ယၤအဂီၢ်မး ဒါပေမဲ့ ဒုစစ်ဦးစီးချုပ် ဖုဘဝက မမူရဲ့ဘတ်ငွေ 1 သန်းရတဲ့အချိန်မှာ တဲဝဲဒၣ်လၢဖုဘဝအိၣ်န့ၣ် တဲဝဲဒၣ်သးဒိးန့ၢ်ဘၣ်ဝဲဒၣ်သးက့တကကွဲၢ်မးနီၤ, ဘၣ် 1 သန်း တသ့ တကလီၢ် 1 သန်းန့ၣ် တကကွဲၢ်မးနီၤ, အကလီၢ်တဆံလၢက့ယိၤ လူကနည်းသေးတယ် ခဏလေး ကဲတဲဝဲဒၣ်ပှၤကညီစၢ်တစဲးဖိတဲဝဲ ခိးတကၠိဖိသးကမၤအါထီၣ်ပှၤကညီတစဲးဖိတဲဝဲ ဒုစစ်ဦးစီးချုပ်ဖြစ်တယ် သူတို့တွေက ဒုစစ်ဦးစီးချုပ်ဖြစ်တဲ့အတွက်ကြောင့် သူတို့ကိုမယုံလို့ရှိရင် ဘယ်သူသွားယုံမလဲ ပြီတို့ ကဲအဝဲဒၣ်သ့ၣ်တဖၣ်န့ၣ် ကဲဝဲဒၣ်သုးရိၣ်မဲခိၣ်ကျၢၢ်ခံဒီး မ့ၢ်တနာ်ပသးလဲၤနာ်က့ၤမတဂၤလဲၣ်တဲဝဲ သူတို့ကို အရမ်းကိုယုံကြည်ခဲ့တယ် အဝဲသ့ၣ်တဖၣ်န့ၣ် သးနာ်န့ၢ်အီၤဒိၣ်မးတဲဝဲ ငါတို့ရဲ့ကရင်စစ်သားဆိုတာ ဘယ်လောက်ရိုးသားလဲဆိုတာ ငါတို့တွေက ယုံကြည်ခဲ့တယ် လေးစားခဲ့တယ် ပဝဲပှၤကညီသုးဖိန့ၣ် အဝဲန့ၣ်အတီအလိၤထဲလဲၣ်န့ၣ် သးနာ်အီၤဒီး သးနာ်န့ၢ်အီၤသပှၢ်ကတၢၢ်လၢသးသူၣ်သးသးမးတဲဝဲ ဒါပေမဲ့ သူတို့ပြန်လုပ်တာလေ ပြီတို့ စောက်တလွဲကြီး အဝဲသ့ၣ်တဖၣ်န့ၣ် က့ၤမၤဟီန့ၣ် တဲဝဲလၢအကပၤတဲဝဲ အဲ့ဒါကို သက်သေမရှိတဲ့အရာတွေ တချို့မှာ အများကြီးပဲရှိတယ် ဒါပေမဲ့ အခု သက်သေရှိတဲ့အရာ ဘယ်မှမဟုတ်လာဘူး တၢ်လၢတအိၣ်ဒီးအမိၢ်လံၤမိၢ်ပှၢ်န့ၣ် အိၣ်တဘျုးမံၤ, နမ့ၢ်က့န့ၣ် ခဲကဲန့ၣ် သးတဲဝဲခဲန့ၣ် ဘၣ်ဃးဒီးအိၣ်ဒီးအမိၢ်လံၤမိၢ်ပှၢ်အခီပညီမးတဲဝဲ ပြောပြမယ်နော် များများ share ပေးကြပါရှင် share တာမကုန်သေးဘူး မလီပို့ပေးလိုက် စကိုင်းမူဆီမှာလည်း ပို့ပေးလိုက်ပါ တိုက်ပွဲအခြေအနေလည်း အရေးကြီးတယ် အခုမှ မပြောရမယ့် သတိပေးသတင်းတွေရှိတယ် ဘာလို့ သတိပေးမဟုတ်ဘူး ဒီ မိကသ့နဲ့ မိကသ့ရွာမှာ ပတ်သက်တာပေါ့နော် အဲ့ဒီ နိုင်ငံခြားကရင်လူမျိုးတွေ တစ်ဖက်တိုက်အစွန်းရောက်တွေ မင်းတို့ငါ့ကိုမကြိုက်ဘူး ငါလည်းမင်းတို့မကြိုက်ဘူး ဒါပေမဲ့ မင်းတို့အလိမ်ခံရမှာကြောက်လို့ ငါလာပြီးပြောပြမယ် တဲဝဲဒၣ်ပှၤထံချၢဖိကီၢ်ချၢဖိသ့ၣ်တဖၣ်န့ၣ်ဒီး မ့ၢ်သုဒုးယၤ သုတဲအါယၤ သုတဲအါမနုၤဒ်အဒုး သးဝဲသးတကယူၤစဲးဘၣ် နာ်က့န့ၣ် သးတဲပၠးသုတၢ်မ့ၢ်တၢ်တီမး တဲဝဲ နော် ဒါ ငါနဲ့ ငါထောက်ပို့ပြီးတော့ ငါနဲ့ပတ်သက်လို့ ငါပို့တဲ့ပိုက်ဆံတွေကို နော် ဘာကြောင့် ဘာကြောင့် ငါအကုန်လုံးသက်သေထောက်ထားရှိ အဃိန့ၣ်ဒီး ဘၣ်မနုၤဃိလဲၣ်န့ၣ် သးဝဲသးမ့ၢ်ပှၤလၢမၤစၢၤတၢ်တဂၤအဃိ သးဆၢကျိၣ်ဆၢစ့အဃိန့ၣ်ဒီး သးသ့ၣ်ညါခဲလၢာ်ခဲဆ့လီၤမး တၢ်အိၣ်သးသ့ၣ်တဖၣ်အံၤန့ၣ် အဝဲန့ၣ်မၤလီၤလံနီၤ စးလီၤလံ နော် ဒုစစ်ဦးစီးချုပ် ပထမအကြိမ် ဟိုတစ်ညတော့ မမိုးဖော်တာ လေးကေကော်တိုက်ပွဲတော့ မမိုးဝယ်ထားတဲ့ လက်နက်အကြီးစားတွေ တဲဝဲဒၣ်ဘၣ်ဃးဒီးသုးရိၣ်မဲခိၣ်ကျၢၢ်ခံ အဝဲန့ၣ်အဂ့ၢ်ကျိၤလၢပူၤကွံာ်န့ၣ် ဘၣ်ဃးဒီးလ့က့ၢ်ကီးတၢ်ဒုးတဲဝဲဒၣ် 5 သိန်းတန် နော် 5 သိန်းတန် နှစ်လက် 6 သိန်းတန် အများကြီးပဲ ဘတ်ငွေ ဘတ်ငွေ တဲဝဲဒၣ်သးမၤစၢၤဝဲဒၣ်န့ၣ် ကျိတခိၣ်န့ၣ် ယဲၢ်ကလီၢ်တနီၤ ဃုကလီၢ်တနီၤန့ၣ် တဘျုးနီၤလၢကလီၢ်ညါတဲဝဲ ဖးအါဖိညါမး ပါနော် စက်လတွေ ဗိုလ်ချုပ်နဒါမြက ပထမဦးဆုံးက သူကပြောတာ SY သူပေးတယ်နော် ဆိုတော့ SY ပြောတယ် တဲဝဲဒၣ်ခီၣ်ထံးန့ၣ် သုးခိၣ်ကျၢၢ်နဒါန့ၣ် တဲဝဲသးဟ့ၣ်လီၤလၢ အဝဲန့ၣ်သုးခိၣ် SY တဲဝဲ ချုပ်ပေးတာမဟုတ်ဘူး ဖုဘဝငါ့ကိုရောင်းပေးလို့နော် အဲ့ဒီ 5 သိန်းက အမှန်တကယ်ဆိုရင် တို့ အဝဲဃိန့ၣ် တဲဝဲဒၣ်မ့မ့ၢ်လၢ အဝဲန့ၣ် သုးခိၣ် SY တဲဝဲလၢတမ့ၢ်လၢ ကျိန့ၣ်န့ၢ်ဘၣ်ခီလီၤဘၣ်နီၤ သုးခိၣ်ဘၣ်ဝါ ဆါန့ၢ်က့ၤသးယဲၢ်ကလီၢ်မး ကျိန့ၣ် ကော်သူလေးအာမီမှာ လၢကီၢ်သူလ့ၤသုးန့ၣ် ဒုစစ်ဦးစီးချုပ်နဲ့ စစ်ဦးစီး ပထမဦး စစ်ဦးစီးချုပ်နဲ့ ဒုစစ်ဦးစီးချုပ်ဆိုတာ သုးခိၣ်ကျၢၢ်ဒီးသုးခိၣ်ကျၢၢ်ခံ ကူညီတဲ့အချိန်မှာ သူတို့ပြန်ရောင်း သုးခိၣ်ကျၢၢ်ဒီးသုးခိၣ်ကျၢၢ်ခံန့ၣ် အခီပညီကဘၣ်မၤစၢၤအပှၤတမ့ၢ်ဧါ တဲဝဲ စရာမလိုဘူးလေ ပြည်သူတွေထောက်ပံ့ပေးတဲ့ငွေကို ပြည်သူတွေထောက်ပံ့ပေးတဲ့လက်နက်က သူတို့ရဲ့တပည့်ကို သူတို့ပြန်တော့ထောက်ပံ့ပေးရမယ် သူတို့ပြန်တော့ ကူညီပေးရမယ်လေ။ တဲဝဲဟီဒ် ခီပညီလၢခိၣ်နၢ်သ့ၣ်တဖၣ်န့ၣ်ဒီး ခီပညီလၢကျိၣ်ကျိသ့ၣ်တဖၣ်န့ၣ်ဒီး ကဘၣ်မၤစၢၤက့ၤပှၤသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်မး, ကဘၣ်မၤစၢၤဝဲသပှၢ်ကတၢၢ်လၢ ကမျၢၢ်ဖိတၢ်ဆီၣ်ထွဲမၤစၢၤကျိၣ်စ့သ့ၣ်တဖၣ်န့ၣ် ပြန်ရောင်းပေးတာမဟုတ်ဘူးလေ။ ဟုတ်လားဗျ။ တမ့ၢ်လၢဘၣ်က့ၤဆါန့ၢ်အဂီၢ်ဘၣ်တဲဝဲ, လၢကၢ်ဒီးလီၤတၢ်ဂ့ၢ်တၢ်ကျိၤန့ၣ် က့ၤဆါန့ၢ်ကဒီးကျိယါလီၤ. ပြန်ရောင်းပေးတာမဟုတ်ဘူး။ က့ၤယီၤဆါတန့ၢ်ဘၣ်တဲဝဲ. အခု သူတို့ရတဲ့ငွေတွေ သူတို့ရတဲ့လက်နက်ခဲယမ်းတွေကို သဘက်တွေနဲ့ သူတို့တစ်ဆင့်ပြန်တော့ရောင်းစားတယ်။ ဒါပေမဲ့ အဲ့ဒီလက်နက်တွေက သူတို့ဝယ်ရတာမဟုတ်ဘူး။ ခဲခဲအံၤဒ်တဲဝဲဒၣ် လီၤတံၢ်အီၤန့ၣ် တဲဝဲကျိသ့ၣ်တဖၣ်န့ၣ်ဟီန့ၣ် က့ၤဆါန့ၢ်ကဒီးအပျဲၢ်သ့ၣ်တဖၣ်န့ၣ်တဆီတဲဝဲဒၣ်, ကနၣ်ကွၢ်ဒံး ငါတို့ပြည်သူတွေကထောက်ပံ့ပေးတာ။ ဒါပေမဲ့သူတို့ အဃိန့ၣ် တဲဝဲဒၣ်ကျိၣ်စ့အီၤ တမ့ၢ်အဝဲသ့ၣ်တဖၣ်ကျိၣ်စ့ဘၣ်, ပဝဲကျိၣ်စ့တဲဝဲဒၣ် ပပှၤကမျၢၢ်ဖိကျိၣ်စ့တဲဝဲ. လက်အောက်ငယ်သားနဲ့သူတို့တစ်ဆင့်ပြန်တော့ရောင်းစားတယ်။ က့ၤဆါန့ၢ်ဝဲဒၣ် ပထမညမှာမို့ပြောပြတာ လက်နက်အကြီးစား တစ်လက် 5 သိန်းတန် ဆယ်လခ။ အဲ့ဒီချိန်မှာ မမိုးရဲ့စာရင်းမက သီတာဆန်းနော်။ အဲ့ဒီလက်နက်တွေအားလုံး မမိုးပိုင်ရှိတယ်။ အခီပညီလၢကျိသ့ၣ်တဖၣ်န့ၣ် နကဲန့ၣ် ကျိဆဲးလးအကျိမနုၤဒုန့ၣ် သးအိၣ်ဒီးသးစရံမုၣ်တဂၤန့ၣ် သးန့ၢ်ရဲၣ်တဂၤန့ၣ်န့ၣ် နမၤသံဒါတဂၤန့ၣ် သ့ၣ်ညါထွဲခဲလၢာ်လီၤတဲဝဲ. တစ်လက် 5 သိန်းတန်က မမိုးတို့ပြည်သူတွေကထောက်ပံ့ပေးတာ။ ဒါပေမဲ့ ဗိုလ်အဲၣ်စ့ဝါနဲ့သူပြန်ပြီးတော့ရောင်းလိုက်တယ်။ အဃိန့ၣ် သးကျိတခိၣ်န့ၣ် ယဲၢ်ကလီၢ်န့ၣ်န့ၣ် အဝဲန့ၣ် က့ၤဆါန့ၢ်က့ၤဒၣ်ဝဲဒၣ် သုးခိၣ်အဲၣ်စ့ဝါတဲဝဲ. နော် ဗိုလ်အဲၣ်စ့ဝါက ဘတ်ငွေ 5 သိန်းတိတိ သူ့ဆီမှာဝယ်ရတယ်။ အဲၣ်စ့ဝါန့ၣ် က့ၤဝဲဒၣ် က့ၤပှ့ၤဒၣ်ဝဲတခိၣ်န့ၣ် ယဲၢ်ကလီၢ်န့ၣ် တီတီလိၤလိၤလီၤအဝဲန့ၣ်. ဦးဘဝဆီမှာနော်။ ဒုစစ်ဦးစီးချုပ် ကော်သူလေးအာမီနော်။ တဲဝဲဒၣ်က့ၤပှ့ၤဝဲလၢအဝဲန့ၣ် ဖုဘၣ်ဝါအိၣ်ကျိသ့ၣ်တဖၣ်န့ၣ် တခါ။ နောက်ပြီးတော့ အခုကတော့ မမိုးက ကော်သူလေးအာမီ ထူထောင်တဲ့အချိန်မှာ ကော်သူလေးအာမီမှာ လူတွေလာပြီးတော့ပူးပေါင်းတယ် အများကြီးပဲ။ PDF တွေ ကရင်စစ်သားတွေ တခြားနေရာမှာတွေလာတာ အများကြီးပဲ။ တပ်ရင်းတွေ ကဲဝဲဒၣ်ကီၢ်သူလ့ၤအမံၤဆၢကတီၢ်န့ၣ် တဲဝဲဒၣ်ပှၤဟဲမၤသကိးတၢ် PDF ပှၤတဲဝဲသုးကျိၤလၢအဂၤ သုးလၢအဂၤဟဲမၤသကိးဒီဒူၣ်ဒီထၢ ရှိလာတယ်ဗျ။ တပ်ရင်းရှိလာတဲ့အချိန်မှာ တစ်တပ်ရင်းဆိုရင် 10 သိန်း ဘတ် 10 သိန်း ဘတ် 10 သိန်း ဘတ် 10 သိန်း တဲဝဲဒၣ်သုးရ့ၣ်တရ့ၣ်တရ့ၣ်တရ့ၣ်န့ၣ် သးမၤစၢၤဝဲဒၣ် တကကွဲၢ်တကကွဲၢ်တကကွဲၢ်မး 10 သိန်းန့ၣ် အကလီၢ် 10 ဘၣ်. မမိုးထောက်ပံ့ပေးတယ်။ အဲ့ဒီဘတ် 10 သိန်းက လက်နက် 10 လက် သူတို့ဝယ်ပေးရမယ်။ အဃိန့ၣ် တဲဝဲဒၣ် ကီၢ်န့ၣ် တကကွဲၢ်န့ၣ် ကဘၣ်မၤစၢၤဝဲဒၣ် ကျိန့ၣ်အခိၣ် 10 မး တဲဝဲသုးရ့ၣ်တရ့ၣ်န့ၣ် အဲ့ဒီတပ်ရင်းအတွက် အဲ့ဒီကော်သူလေးအာမီက တပ်ရင်းတွေအတွက် အဝဲန့ၣ်လၢကီၢ်သူလ့ၤအမံၤသုးရ့ၣ်အဂီၢ်မး တဲဝဲ ဘတ် 10 သိန်းဆိုရင် လက်နက် 10 လက် သူတို့ဝယ်ပေးရမယ်။ အဲ့ဒီဘတ် 10 သိန်းကို မမိုး ဒုစစ်ဦးစီးချုပ် ဖုဘဝါ ကော်သူလေးအာမီခေါင်းဆောင်ကို မမိုးပို့ပေးတယ်။ ပို့ပေး တဲဝဲဒၣ်ဘၣ်ဃးဒီးစ့အကလီၢ် 10 န့ၣ် သးဆဲးလၢသုးခိၣ်ဘၣ်ဝါအိၣ် တဲဝဲဒၣ် တဲ့အချိန်မှာ မမိုးက မမိုးပြောတယ် ဗီဒီယိုလုပ်ပေးပါ လက်နက်တွေဝယ်ပြီးလို့ရှိရင် အခီပညီဖဲ တဲဝဲဒၣ်ဖဲနန့ၢ်ကျိ နန့ၢ်စ့ဆၢကတီၢ်န့ၣ် မ့ၢ်ဒိလၢကျိလီၤန့ၣ် ဒိဃုာ်လၢတၢ်ဂီၤမူ တဲဝဲဒၣ်. သူပြောတယ် မိုးမိုးရေတဲ့ လက်နက်ကလေ အများကြီးပဲရှိတယ်တဲ့ တဲဝဲဒၣ်လၢနမ့ၢ်မ့ၢ်တဲဝဲ ကျိဒ်အိၣ်ဒီဒူၣ် တဲတၢ်စုကဝဲၤအိၣ်ဒီဒူၣ်လီၤ တဲဝဲ. ဆန်စီးဖို့ပဲလိုတယ်တဲ့ စ့မ့ၢ်အိၣ်ဘၣ်လံ လက်နက်တော့အခုချက်ချင်းပဲရတယ်တဲ့ စ့မ့ၢ်အိၣ် စ့မ့ၢ်အိၣ်နီၤဘၣ်လံ တဲဝဲ. ပိုက်ဆံစားတယ်ကွာ ဘတ်ငွေ 1 သန်း ပို့ပေးလိုက်တယ်။ အဃိန့ၣ် သးဃုစ့ဒီးသးဆဲးလီၤစ့တကကွဲၢ်မး တဲဝဲ. စစ်ဦးစီးချုပ် ဖုဘဝါရဲ့တပ်ရင်းမှာပေါ့နော် ပို့ပေးလိုက်တယ်။ ပို့ပေးလိုက်ချိန်မှာ မမိုးက ဗီဒီယိုရတာ ဗီဒီယို အဝဲဆဲးလီၤစ့အီၤန့ၣ် ဆဲးလီၤဖုဘၣ်ဝါအိၣ် တဲဝဲဒၣ် တကကွဲၢ်. ဗီဒီယို သက်သေထောက်ထား ဗီဒီယို ပြည်သူလူထုကိုကျေးဇူးတင်တဲ့စကား မမိုးကစောင့်နေတယ်နော်။ မမိုးပြောတယ် ဗီဒီယိုပို့လာခဲ့ပါနော် တစ်ပတ် နှစ်ပတ် သုံးပတ် ဘဝါ တဲဝဲဒၣ်သးခိးဝဲဒၣ်တၢ်ဂီၤမူတဘ့ၣ်လၢကဘၣ်ကတိၤစံးဘျုးစံးဖှိၣ်တၢ်မး သးခိးတနွံခံနွံသၢနွံတပၢၢ်တနီတမံၤဘၣ် တဲဝဲ. ပြောတယ်။ ပြောတဲ့အချိန်မှာ ကျောက်ကလံဆိုပဲ မမိုးလည်းပြောပြ မိုးရေတဲ့ နင်ပို့တဲ့ဘတ်ငွေ 1 သန်းတဲ့ ဖုဘဝါသူပြောတယ်တဲ့ သူသေနတ်မဝယ်ဘူးတဲ့ ဘာဖြစ်လို့ဆိုတော့ ဟိုးအရင်တုန်းကတဲ့ ဗိုလ်အဲၣ်စ့ဝါစစ်တိုက်မယ်ဆိုရင်တဲ့ သူ့ဆီမှာပဲအဲ့ဒီလက်နက်ကိုယူသွားလိုက် ယူသွားလိုက် သူ့ကိုပိုက်ဆံမပေးဘူးတဲ့ တဲဝဲဒၣ်ခဲရစိတဲသးလၢညါကမၤကဲအီၤဒ်တဲဝဲလၢ တဲဝဲဒၣ်ဖုဘၣ်ဝါတဲတၢ်တပှ့ၤကျိဘၣ် တဲဝဲကျိသ့ၣ်တဖၣ်န့ၣ် သုးခိၣ်အဲၣ်စ့ဝါဟဲဟံးလိာ်ဝဲလၢသးအိၣ်ခဲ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 အံၤမး တဲဝဲ. ပိုက်ဆံမပေးတဲ့အတွက်ကြောင့် အဲ့ဒီသေနတ်တွေကိုတဲ့ အခီပညီဟဲဟံးကျိဒီးတဟံးဝဲစ့ဘၣ်အဃိန့ၣ်ဒီး လၢအခီပညီလၢစ့သ့ၣ်တဖၣ်န့ၣ်ဟီန့ၣ် အဝဲလီၤတူာ်ကွံာ်ဝဲဒ်န့ၣ်မး ဘာလဲ သူကအဲ့ဒီမမိုးပို့လိုက်တဲ့ဒီစစ်ကြောင်းအသစ်တွေ ထောက်ပံ့ငွေ 1 သန်းအတွက် သူပြန်ပြီးနှုတ်လိုက်တယ်။ မပြောတာဘာဆိုင်လို့လဲ တဲဝဲဒၣ်စ့တကကွဲၢ်န့ၣ်ဟီဒီး က့ၤထုးထီၣ်ကွံာ်ဝဲဒၣ်လၢ သုးခိၣ်အဲၣ်စ့ဝါဟဲဟံးကျိအဃိန့ၣ် မ့ၢ်မိၢ်တဲဝဲဒၣ် အဝဲန့ၣ်ဘၣ်ဃးလိာ်သးဒ်လဲၣ် တဲဝဲ. ဟမ် ဘာဆိုင်လို့လဲ ဘၣ်ဃးဒ်လဲၣ် ဗိုလ်အဲၣ်စ့ဝါကသူတို့ရဲ့တပည့်လေ စစ်တမ်းထွက်တာသွားပြီးတော့ကစားတာမဟုတ်လေ အဃိန့ၣ်ဒီး သုးခိၣ်အဲၣ်စ့ဝါကဲဝဲဒၣ်ပှၤဒူၣ်ဒူၣ်န့ၣ်အပျဲၢ်မး တမ့ၢ်လၢလဲၤလၢတၢ်မဲာ်ညါဒီး လဲၤဂ့ၤလိာ်ကွဲတမ့ၢ်ဒီး တဲဝဲ သွားတိုက်တာလေ ဘာဖြစ်လို့သူတို့ဆီမှာသေနတ်ဝယ်ရတာလဲ သူတို့က အဝဲသ့ၣ်ဟီန့ၣ် လဲၤတၢ်မဲာ်ညါလဲၤဒုးတၢ်မး ဘၣ်မနုၤဃိဘၣ်လဲၤပှ့ၤဒီးစုကဝဲၤလၢအဝဲသ့ၣ်အိၣ်လဲၣ် တဲဝဲ. ကနၣ်ဝဲဒ်နီၤ ပတီၢ်ဟဲထီထီၣ်စဲးဖိလံအဘျီညါ မဟုတ်ဘူးလား ခေါင်းဆောင်ဆိုရင်ကိုယ့်ရဲ့တပည့်ကိုထောက်ပံ့ပေးရမယ်လေ ကိုယ့်ရဲ့တပည့်ကိုင်ရမယ့်လက်နက်ကိုသူတို့ပေးရမယ်လေ တဲဝဲ မ့မ့ၢ်ခိၣ်နၢ်ဒီး အပျဲၢ်သ့ၣ်တဖၣ်ဒီး ခးကျိခးဝါဒီး ကဘၣ်တိစၢၤမၤစၢၤဝဲသ့ တဲဝဲ ဘာဖြစ်လို့ အဲ့ဒါတော့တမှု အဝဲန့ၣ်ခါန့ၣ်ဒီး တၢ်ဂ့ၢ်အသီတခါတဝဲ သူနဲ့ဘို အဲ ဆေးဝါးနဲ့ တဘဲနဲ့ဘိုနော် မမို့နဲ့မဆိုင် မမို့ပို့တဲ့ဘတ်ငွေ 1 သန်းက စစ်ကြောင်းအတွက် ဝယ်ပေးရမှာ တဲဝဲသးဝဲသးဆၢလီၤက့တကကွဲၢ်န့ၣ်ဟီန့ၣ် လၢကဘၣ်ပှ့ၤ လၢသုးကျိၤတကျိၤအဂီၢ်မး နော် ဟို တိုင်းရင်းအတွက် ဝယ်ပေးရမယ် လၢကီၢ်ရ့ၣ်သုးရ့ၣ်အဂီၢ် မဝယ်ဘူးပြီတော့ ဒါပေမဲ့ မမို့သူ့ကိုဆဲမှာကြောက်လို့ လိုင်းပေါ်မှာ ဘၣ်မနုၤဃိလဲၣ်န့ၣ် သးဝဲန့ၣ် ဘၣ်ယိၣ်လၢ အဘၣ်ယိၣ်ဝဲလၢသးကဆိၣ်အီၤလၢ line ပူၤမးတဲဝဲ နော် မမို့သူ့ကိုဆဲမှာကြောက်လို့ သူကဘာတွေလုပ်လဲဆိုတော့ ကော်သူလေးအာမီထဲက လက်နက်အဟောင်းတွေပြီတော့ တဲဝဲဒၣ် ဘၣ်ယိၣ်ဝဲလၢမမို့ကဆိၣ်အီၤအဃိန့ၣ် အဝဲမၤဝဲဒၣ်ကီၢ်သူလ့ၤအကျိလီၢ်လံၤသ့ၣ်တဖၣ်မး လက်နက်အဟောင်းတွေကို ဆယ်လက် သူစုပြီးတော့ ဗိုလ်လားဖိုးကို သူခိုင်းတယ် အဝဲန့ၣ် ကျိဃုဝဲကျိလီၢ်လံၤအခိၣ် 10 ဒီး ဃုထၢဝဲဗိုလ်လားဖိုးဧါတဲဝဲ နောက်ပြီးတော့ PDF တယောက်ကို သူခိုင်းပြီးတော့ ဗီဒီယိုလုပ်ခိုင်းတယ် ပြည်သူလူထု မ့ၢ်ဝဲဒၣ် PDF တဂၤဒီး မ့ၢ်ဝဲဒၣ်အဝဲသ့ၣ်တဖၣ်န့ၣ် မၤတၢ်တၢ်ဂီၤမူတယုၢ် ကို သူကျေးဇူးတင်ခိုင်းတယ် မမို့ရေ မမို့ပို့လာပေးတဲ့ ဘတ်ငွေ 1 သန်း ဒီမှာ တဲဝဲဒၣ် မမို့ဧၢ တဲဝဲဒၣ် သးဆၢလီၤနၤက့ နဆၢလီၤက့တကကွဲၢ်န့ၣ် နောက်မှာ လက်နက် 10 လက် ကျိခိၣ် 10 န့ၣ်လံ တဲဝဲဒၣ်သးကွၢ်ကျိသ့ၣ်တဖၣ်န့ၣ် အဟောင်းတွေ KNU ကိုင်ထားတဲ့ လက်နက်အဟောင်းတွေ ဖြစ်နေတယ် တဲဝဲဒၣ် KNU ဖီၣ်ဝဲဒၣ်ကျိလီၢ်လံၤတကဲလၢၤဘၣ်တဒူၣ်န့ၣ်တဲဝဲ ဒါပေမဲ့ မမို့က ဘာမှမပြောသေးဘူး မမို့ စိတ်တွေ အေး သူတို့ နာ်က့သးဝဲသးတတဲနီတမံၤဘၣ် လၢသးပာ်လၢသးသးပူၤလီၤ ဒီလိုမျိုး ဗီဒီယိုနဲ့ လုပ်ပြီးဆိုရင် ပြီးသွားပြီ မမို့ စိတ်တွေ လက်နက်အဟောင်းလား အသစ်လား ဘာမှမဖြစ်ဘူး PDF တွေ သူတို့ဝယ်ပြီးလို့ရှိရင် ပြီးသွားပြီဆိုရင် ဆိကမိၣ် ကျိချံအီၤဒီးသးတပာ်သးသးပူၤမး ပှ့ၤဝံၤလံအသီအလီၢ်လံၤအီၤဒီးသးတပာ်သး သးဆိကမိၣ်လၢပှ့ၤဝဲဝံၤလံ မမို့တို့လည်း တာဝန်ကျေပြီ မမို့လည်း ကျေနပ်ပြီပေါ့နော် တၢ်မၤဝံၤလံ နောက်ဆုံးတော့ ပြီတော့ ဘၣ်ဆၣ်နာ်က့ လၢခံန့ၣ်ဒီး အခု ပြဿနာတွေတက်လာမှ အမှန်တရားတွေ တစ်ခုတစ်ခုမှ မပေါ်လာတဲ့အချိန်မှာ ဘၣ်ဆၣ်သနာ်က့ခဲအံၤဒီး တၢ်ဂ့ၢ်တၢ်မ့ၢ်တၢ်တီဒီး သးမၤဖျါထီၣ်တခါဘၣ်တခါဒ်တဲဝဲဒၣ် ခဲခဲအံၤဒ်ဖျါထီၣ်လံတဲဝဲ ဘဝက ဒီနေ့မှာ ဘာလုပ်လဲ သိလား တၢ်တနံၤန့ၣ်န့ၣ် ဘၣ်ဝါမၤတၢ်မနုၤလဲၣ် သုသ့ၣ်ညါတဲဝဲ ဗိုလ်လားဖိုးနဲ့ PDF တယောက်ကို သူဗီဒီယိုလုပ်ခိုင်းတယ် ပြီတော့ စက္ကန့်လိုမျိုး သူသရုပ်ဆောင်ခိုင်းတယ် ခိုင်းတယ် တဲဝဲဒၣ် မၢဝဲဒၣ် ကၢ်သိးတၢ်ဂီၤမူ ပှၤဒိတၢ်ဂီၤမူဒီး မၢဝဲဒၣ် ပှၤမၤဒီးသးလၢတထံၣ်လံတထံၣ်ကန့ၣ်မး သူလုပ်ခိုင်းပြီးတော့ ပြီတော့ မၢဘၣ်မၤဝဲ လက်နက် 10 လက်ကို သူတပ်ရင်းထဲမှာ တစ်လက်မှမထားဘူး သူအကုန်လုံး ပြန်တော့သိမ်းတယ် တဲဝဲဒၣ်ကျိတဒူၣ်န့ၣ် နတုၤလၢဝံၤဘျီန့ၣ် ကျိတဒူၣ်န့ၣ် က့ၤကၠီၤဝဲလၢအလီၢ်ကျဲလဲၣ်ကၠီလီၤတဲဝဲ တပာ်မၤထိနီၢ်ခိလီၤဘၣ်ဖဲန့ၣ် မမို့ပို့လိုက်တဲ့ ဘတ်ငွေ 10 သိန်းက ဘာမှမဝယ်ရဘူး သူဒီလိုမျိုးပဲ သုံးလိုက်တယ် ပြီတော့ တဲဝဲဒၣ်သးဆၢက့တကကွဲၢ်န့ၣ် တဲဝဲ တၢ်မနုၤမးတန့ၢ်ဘၣ် အဝဲသ့ၣ်တဖၣ်န့ၣ်သူဝဲဒၣ်လီၤ တဲဝဲဒၣ် ဘာမှမဝယ်ရဘူး တန့ၢ်နီတမံၤဘၣ် တပှ့ၤနီတမံၤဘၣ် လက်နက်အဟောင်းတွေကို သရုပ်ဆောင်ပြီးတော့ သူ့ရဲ့တပည့်ကို ဗီဒီယို မမို့ ဒီမှာနော် 10 လက်ရပြီနော် ငါတို့ဝယ်လိုက်ပြီနော် မဝယ်ရဘူး ပြီတော့ အဲ့ဒီအနောက်က သေနတ်တွေအားလုံးက ဖူဘဝါလက်ထဲမှာရှိတဲ့ ဖူဘဝါလက်ထဲမှာ အခီပညီကျိသ့ၣ်တဖၣ်န့ၣ် အိၣ်တၢ်လီၢ်ခံလၢဒိဝဲဟီန့ၣ် ကျိလီၢ်လံၤဖီဃးတဒူၣ်န့ၣ် အိၣ်လၢဖုဘဝါစုပူၤလီၤမးတဲဝဲ အမြဲတမ်းရှိနေတဲ့ လက်နက်တွေပါ အသစ်မဟုတ်ဘူး အသီတမ့ၢ်ဘၣ်ကျိတဲဝဲ သးကပျးတၢ်ဂီၤတဲဝဲဒၣ် အဲ့ဒါ နင်တို့ကော်သူလေး lobby တွေ နင်တို့ကော်သူလေး ထောက်ပို့တွေပေါ့နော် အခု ငါတို့နဲ့မဆိုင်တော့ဘူး ငါတို့က နောက်ဆုတ်သွားတာကြာပြီ တဲဝဲဒၣ်ကီၢ်သူလ့ၤဒီးသးဝဲသ့ၣ်တဖၣ်ဒီး သးဂုၤသးခံလံ တဲဝဲဒၣ် ဖးယံာ်လံ တဲဝဲ သးဂုၤသးခံလံ ကဲသဒီၣ်လံဘျီန့ၣ် ငါတို့နောက်ဆုတ်သွားတာ ဟို ဘယ်နှစ်လရှိပြီလဲ ကဲသးဂုၤသးခံဒီး အိၣ်ပှဲၤလါလံလဲၣ်တဲဝဲ ငါတို့က မင်းတို့အကြောင်းသိတဲ့နောက်ပိုင်းမှာ မင်းတို့သွားတဲ့လမ်းစဉ်မမှန်တဲ့အချိန်မှာ ငါတို့လည်း နောက်ဆုတ်သွားတယ် သးဝဲသးသ့ၣ်ညါလၢသုလဲၤတၢ်တဘၣ်လၢၤဘၣ်အဃိန့ၣ် သးဂုၤသးခံတဲဝဲဒၣ် ဒါပေမဲ့ မင်းတို့ဒီမျိုးလိမ်မယ်ဆိုတာ ငါမထင်မိဘူး ငါထောက်ပံ့ဖူးတဲ့ ဘတ်ငွေ သန်း 400 က မင်းတို့ ဟို အများအပြား ဘုရား တဲဝဲဒၣ် သးမၤစၢၤဘၣ်က့န့ၣ် ကကွဲၢ် 400 တဲဝဲဒၣ် ကကွဲၢ်အကလီၢ် 400 သန်း 400 ဘၣ် အသန်း 400 ကကွဲၢ် 400 ဒ်ဖးအါပညါမ့ၢ်တၢ်ဝဲန့ၣ်နီၤ တကးဘၣ်က့န့ၣ်တဲဝဲဒၣ် ကစၢ်ဧၢ တဲဝဲ အခု မမို့ပြောတဲ့ ဒီ 10 သိန်းက သက်သေရှိလို့ ဒီမှာ မမို့ပြမယ် ခဲအံၤသးကပျးနၤ 10 သိန်း အကလီၢ် 10 ဂၤန့ၣ် တဲဝဲဒၣ် တၢ်အုၣ်သးအိၣ် သးကပျးသုတဲဝဲ ကနၣ်ကွၢ်တံၢ်သၢ အပျးသုအီၤဒ်သုဝဲသုတထံၣ်ဘၣ် ယဲယထံၣ်မး ယဲယမၤန့ၢ်သုလၢ အဝဲန့ၣ် ယစ့ကပျးန့ၢ်က့ၤသုလၢပှၤကညီမး ဒီဗီဒီယိုကို မမို့တင်ဖူးတယ် တွေ့ကြမှာပါနော် တၢ်ဂီၤမူတသးတုၤမး ကဲတၢ်ဂီၤမူ မမို့တင်ဖူးတယ် လူတွေအများကြီးပဲ လာပြီးတော့ like ပေးတယ် share ပေးတယ် သးတီလီၤမး တၢ်ဂီၤမူတခါ ကြည့်လိုက် အဲ ဆေးဝါးက ဟိုအရင်တုန်းကတည်းက ငါ့ရဲ့သေနတ်ကိုယူပြီးတော့ စစ်တပ်ထဲမှာယူသွားတယ်တဲ့ ငါ့ကိုလည်း ပိုက်ဆံမပေးဘူးတဲ့ သူများပေးစရာလား အဲ့ဒီအချိန်မှာ တဲဝဲဒၣ် တၢ်ဂီၤမူအီၤဒ်ဝံၤလံမး မ့ၢ်ကပျးဝဲတၢ်ဂီၤမူတခါန့ၣ်ဒီး ကဝဲတယိၣ်စီးလီၤတဲဝဲဒၣ် နီၢ်ကီၢ်တမ့ၢ်ဘၣ် တဲဝဲဒၣ် အဲၣ်စ့ဝါန့ၣ် ဟံးသးကျိ တဲဝဲလၢပူၤကွံာ်ဟံးသးကျိဒီး တဲဝဲဒၣ် တဟံးသးစ့ဘၣ်တဲဝဲ အဲ့ဒီအချိန်မှာ သူများပေးစရာလား သူ့ရဲ့တပည့်တွေက လက်နက်ကိုယူပြီးတော့ သွားပြီးတော့ ရောင်းစားတာမကတော့ သူ့ရဲ့တပည့်တွေက စစ်သွားတိုက်တာလေ တဲဝဲဒၣ် ကျိအီၤဒီး ဘၣ်က့ၤပှ့ၤလၢအခိၣ်နၢ်အိၣ်ဒီး အခိၣ်နၢ်ဘၣ်ဆါန့ၣ်ကပျဲ အပျဲဒူၣ်တမ့ၢ်လဲၤခး လဲၤခးဒုၣ်ဒါဒီး တဲဝဲဒၣ် လဲၤဒုးတၢ်ဒီး တဲဝဲ စစ်သွားတိုက်တာလေ လဲၤဒုးတၢ်မး သူက အဲ့ဒီအချိန်မှာ သွားပြီးတော့ မမို့ပို့ မမို့ငွေ ဒီ 2022 မှာ မမို့ပို့ထားတဲ့ ဘတ်ငွေ 1 သန်းကို သူပြန်တော့ တွက်တယ် သူပြန်တော့ အလကားယူမယ်တဲ့. တဲဝဲဒၣ်လၢ 2022 သးစၢ်က့န့ၣ် တဲဝဲဒၣ်က့န့ၣ် အသးကဟံးခီလီၤလီၤ တဲဝဲတကကွဲၢ်န့ၣ် တဲဝဲ လက်နက်မဝယ်ဘူးတဲ့။ အရင်တုန်းက တပှဲၤတၢ်စုကဝဲၤဘၣ်. ဗိုလ်အဲၣ်စ့ဝါ ယူသွားတဲ့ လက်နက်တွေ စစ်တမ်းထဲမှာ သူက ပြန်တော့ တွေ့တယ်။ ယူနေတာလား။ တဲဝဲဒၣ်မ့ၢ်သုပျုၢ်လံဟီ တဲဝဲ သုက့ၤဆါန့ၢ်က့ၤသုပှၤဖိသၣ်ကျိဒီး ဟံးဝဲသူဝဲဒီး သုက့ၤနုာ်ယါန့ၣ်မ့ၢ်ဘၣ်ကလီၤ. အဲ့ဒီအချိန်မှာလည်း အမှန်တကယ်ဆိုရင် သူက ခေါင်းဆောင်ဖြစ်တယ်လေ။ သူ လက်နက်စစ်လို့ရှိရင် သူ့ရဲ့တပည့် ပေးရမယ်လေ။ တဲဝဲအဝဲကဲခိၣ်ကဲနၢ်ဒီး ကဘၣ်ဆှၢလီၤလၢအဖိအလံၤသ့ တဲဝဲ. သူ လက်နက်စစ်တယ်၊ လက်နက်မပေးလို့ရှိရင် မထူထောင်နဲ့လေ၊ စစ်ကြောင်း မထူထောင်နဲ့လေ။ တဲဝဲမ့ၢ်တဟံးလီၤတၢ်စုကဝဲၤဘၣ်ဒီး လိၣ်ထုးထီၣ်မၤသူၣ်ထီၣ်ဝဲဒၣ်တၢ်ကီၢ်သူလ့ၤဧါ တဲဝဲ. တပ်မတော်တွေ မထူထောင်နဲ့၊ စစ်ကြောင်းတွေ မထူထောင်နဲ့။ တဘၣ်သုးထီၣ်သုးကျိၤတဂ့ၤ တဲဝဲ ကဲခိၣ်တဂ့ၤ တဲဝဲ. ဗိုလ်ဖြစ်ပြီးတော့ ကိုယ်စစ်တဲ့လက်နက်ကို ကိုယ့်ရဲ့တပည့်နဲ့ ပြန်တော့ ရောင်းစားမယ်ဆိုတာ ဘယ်သူက လုပ်လို့လဲ။ တဲဝဲကဲခိၣ်ကဲနၢ်ဝံၤဒီး က့ၤဆါန့ၢ်က့ၤအပျဲၢ်အကျိဒီး နဂၤလဲၣ် တဲဝဲဒၣ် ခိၣ်နၢ်ဒုးန့ၣ် ခိၣ်နၢ်မနုၤဒ်လဲၣ်. ဆိကမိၣ်မ့ၢ်ထံနီၤ. အခုကတော့ ဘယ်လောက် ယုံဖို့ကောင်းလဲဆိုတာ မပိုပိုတဲ့ ဘတ် 1 သန်းကို သူမဝယ်ဘဲ သူ လက်နက်မဝယ်ရဘဲနဲ့ တဲဝဲဒၣ်လီၤနးထဲလဲၣ် တဲဝဲဒၣ် သးဆၢလီၤက့တကကွဲၢ်န့ၣ် တဲဝဲကျိတပှ့ၤဝဲဘၣ်န့ၣ် တဲဝဲ. ဒီလက်နက်အဟောင်းတွေကို သူ လိုက်စုပြီးတော့ တဲဝဲဒၣ်ကျိလီၢ်လံၤသ့ၣ်တဖၣ်န့ၣ် ဟးစူးဝဲဝံၤဒီး အဲ့ဒါ ပြည်သူလူထု 5000 ကျော် ဒီကော်သူးလေအာမီကို ငါတို့ ဘယ်လိုမျိုး လုပ်ရမလဲ။ တဲဝဲဒၣ်ပှၤကညီ 5000 ဘျဲၣ်န့ၣ် တဲပှၤကဘၣ်ဃးဒီး ကီၢ်သူလ့ၤအမံၤန့ၣ် ပကဘၣ်မၤဒ်လဲၣ် တဲဝဲ. ငါတို့ လက်ခံလို့မရဘူး ဗီဒို။ တၢ်တူၢ်လိာ်တသ့ဘၣ် တဲဝဲ. ဒီးမတဂၤမၢတူၢ်လိာ်လဲၣ်, ပှၤတဂၤမၢ ပှၤတဃုစၢၤနီတဂၤမၢ တၢ်ဝဲန့ၣ် ဒ်ညါက ယဲယသ့ၣ်ညါဟီန့ၣ် တၢ်အဝဲဟဲတုၤနွ့အူတီၢ်လၢယဲ ပနၢ်တီၢ်လၢယဲဟဲ join ဃုာ် ကဘၣ်စံးဘျုးစံးဖှိၣ်ဒီး ပှၤပၢၤန့ၢ်အဖိအလံၤသးသမူအီၤတမ့ၢ်ဧါ. ငါတို့ ပြည်သူတွေ ထောက်ပံ့ပေးတဲ့ လက်နက်က သူတို့လက်အောက်မှာ စစ်တိုက်နေတဲ့ ရဲဘော်တွေအတွက် အခု ငါတို့ ထောက်ပံ့ပေးတာ သူတို့ ခေါင်းဆောင်တွေကတော့ ငွေကိုယူပြီးတော့ စီးပွားရေး ပြန်တော့ လုပ်တယ်။ တဲဝဲဒၣ် ကျိၣ်စ့ဒီးသးစဲလၢကဘၣ်ပှ့ၤလၢတၢ်စုကဝဲၤလၢ ပှၤကခးတၢ်ဂီၢ် ပှ့ၤဝံၤလီၤဒီးက့ၤမၤလၢမုၢ်ကျိၤဝဲၤကွာ် တဲဝဲ. လက်နက်ကို ရပြီးတော့ တပည့်နဲ့ ပြန်တော့ ရောင်းစားတယ်။ ကျိၣ်န့ၢ်ကျိဒီးက့ၤဆါကွံာ် မဝယ်ရတဲ့ လက်နက်ကို ဝယ်တယ်လို့ လိမ်တယ်။ တပှ့ၤဒီးကျိဘၣ် တဲလၢသးပှ့ၤကျိ တဲဝဲ လံၣ်အီၣ်တၢ်မၤခီပညီ ပြီးတော့ တပ်ရင်းတစ်ရင်းလုံး PDF တွေက ထွက်သွားတယ်။ ဘာကြောင့်လဲဆိုတော့ သူတို့တွေက ယုံမှာလို့ တဲဝဲ သုးရ့ၣ်ဒီတရ့ၣ်န့ၣ်ဒီး PDF န့ၣ် ဟးထီၣ်ကွံာ် တဲဝဲဒၣ် ခီဖျိလၢအဝဲသ့ၣ်တဖၣ်န့ၣ် အဝဲန့ၣ်လံၣ်အီၣ်ဆၣ် တဲဝဲ. မမိုးလည်း သူတို့ ပြောလို့မရဘူး အဲ့ဒီအချိန်မှာ။ ထဲန့ၣ်ခါသးတဲတဘူၣ်ဘၣ် တဲဝဲ သးဝဲသးကဲပှၤကညီ မမိုးရဲ့ ကရင်စစ်သားကို မမိုး ကရင်စစ်သားနဲ့ PDF ဆိုရင် မမိုး ကရင်စစ်သားပဲ မမိုးယုံမှာ တဲဝဲဒၣ် သးဝဲသးကဲပှၤကညီမုၣ်မး တဲဝဲ သးမ့ၢ်မၤစၢၤပှၤကညီဒီး PDF သးမၤစၢၤဆိလၢပှၤကညီသ့ တဲဝဲ. မဟုတ်လား ဗီဒို။ အဲ့ဒီအချိန်မှာလေ အဖဲန့ၣ်ခါ မမိုး ကရင်စစ်သားနဲ့ တခြားလူမျိုးဆိုရင် မမိုးလူမျိုးနဲ့ တခြားလူမျိုးဆိုရင် မမိုးလူမျိုးပဲ မမိုးယုံမှာပေါ့။ ဟုတ်လား။ ခီပညီ ပှၤကညီလၢကလုာ်ဒူၣ်လၢအဂၤဒီး ပဝဲပှၤကညီကလုာ်ဒီး သးနာ်လၢပှၤကညီကလုာ်လီၤသ့ တဲဝဲ. အဲကြောင့် အဲ့ဒီ PDF တွေက မမိုးကို ဘယ်လိုမျိုး ပြောလို့ရဲမှာလဲ။ သူတို့ တစ်လက်မှ ပြန်မရဘူး။ သူတို့ ဗီဒီယိုလုပ်ပြီးတာနဲ့ ဘဝအကုန်လုံး ဘယ်တော့ သိမ်းလိုက်တယ် အဲ့ဒီလက်နက်တွေအားလုံး။ တဲဝဲဒၣ် က့တန့ၢ်နီတဘၣ်ဘၣ် တန့ၢ်ကျိနီတခိၣ်ဘၣ် တုၤဒၣ်ဂီၤဝံၤဒီး သုးခိၣ်ဘၣ်ဝါက့ၤကၠီက့ၤဝဲခဲလၢာ်လီၤ တဲဝဲ. ကျိတဒူၣ်န့ၣ် အဲ့တော့ သူတို့ အဲ့ဒီနောက်ပိုင်းမှာ သူတို့ ထွက်သွားလိုက်တယ်။ အယောက်ပေါင်းများစွာပဲ။ ဖဲန့ၣ်ခီဒီး PDF သ့ၣ်တဖၣ်န့ၣ် ဟးထီၣ်ဝံၤခဲလၢာ်လီၤ တဲဝဲ. အခုမှပဲ သူတို့ မမိုးလာပြီးတော့ ပြောပြတယ်။ ခဲခဲဟဲတဲဘၣ်သးမး တဲဝဲ ပှၤဟဲတဲဘၣ်သးလံ တဲဝဲ. ကနၣ်ကွၢ်ဒံး မၤသးကၢ်လီၤမမိုး ဟီၣ်လံဧါ. အဲ့ဒါကို အဝဲန့ၣ် ကော်သူးလေနိုင်ငံသာ ထူထောင်လို့ရှိရင် ငါတို့ရဲ့ ကရင်နီမျိုးကို ရောင်းစားလိုက်ကုန်ပြီ ဗီဒို။ တၢ်မ့ၢ်ထုးထီၣ်ကီၢ်သူလ့ၤကီၢ်ဒံး တဲဝဲဒၣ် သုဆါအီၣ်ကီၢ်သူလ့ၤဖိလဲၣ်လံ တဲဝဲ. အဝဲန့ၣ်တၢ်ပာ်သးမး အခုတော့မှ ကော်သူးလေအာမီ ကော်သူးလေနိုင်ငံ မရောင်း ကော်သူးလေနိုင်ငံ မထူထောင်ရသေးဘူးနော်။ မအေတို့လည်း မသေသေးဘူးနော်။ တဲဝဲဒၣ် ကီၢ်သူလ့ၤထံကီၢ်တန့ၢ်ဒံးဘၣ်နီၤ တဲဝဲဒၣ် ပယီၤတဒူၣ်တသံဒံးဘၣ်မး တဲဝဲ. အဲ့လောက်တော့ လိမ်စားနေတာ ညာစားနေတာ။ ကရင်နိုင်ငံသာ ထူထောင်လို့ရှိရင် ငါတို့ ကရင်လူမျိုးကို ရောင်းစားလိုက်ကုန်ပြီ ဗီဒို။ အဝဲန့ၣ် ခီဖျိလၢအဝဲကစၢ်ပာ်ကစၢ် တၢ်ကစၢ်ဒၣ်ဝဲတၢ်ဆိကမိၣ်နီၤ အဲ့ဒါ ကော်သူးလေအာမီကို အားပေးထောက်ခံ ထောက်ပံ့တဲ့လူတွေအားလုံးနော် နင်တို့ ဆက်ပြီးတော့ တုံးမယ်ဆိုရင် သွား၊ သွားပြီးတော့ လှူပါ။ တဲဝဲဒၣ်လူ နင်တို့ ဆက်ပြီးတော့ ပိန်းမယ်ဆိုရင် သွားပါ။ ငါတို့ ငါ့ဆီမှာလာတဲ့ ပြည်သူလူထုရဲ့ငွေ သန်းပေါင်းများစွာတော့ သွားပြီ။ တဲဝဲဒၣ် က့ဒ်ဟဲလၢသးပနွါမးစခီပညီလၢကကွဲၢ်ကလၢ အကထိကထိဒီးလွဲၢ်လံ တဲဝဲ. စိတ်နာတယ် သိလား။ ဘယ်လိုမျိုး စိတ်နာလဲဆိုတော့ ဗိုလ်အဲၣ်စ့ဝါလည်း သူလည်း လက်နက်တစ်လက်လက်ရဖို့ သူလည်း အလှူခံရတယ်။ ဘတ်ငွေ တဲဝဲဒၣ် သုးခိၣ်အဲၣ်စ့ဝါကန့ၢ်ဘၣ်ကျိတခိၣ်ခိၣ်န့ၣ် ဘၣ်ဟးလူၤထၢတၢ်မၤဘူၣ်မၤတီၢ် တဲဝဲဒၣ်. 5 သိန်းရဖို့ သူ အလှူခံရတယ် ပြည်သူဆီမှာ။ ဘၣ်ဟးလူၤတၢ်မၤဘူၣ်မၤတီၢ်။ ဒါပေမဲ့ ဒီလူယုတ်မာခေါင်းဆောင်က မမိုးဆီမှာလည်း လက်နက်တစ်လက် 5 သိန်းတန်လည်း မမိုးဆီမှာ သူရသွားပြီ။ ဗိုလ်အဲၣ်စ့ဝါနဲ့တစ်ဆင့် သူ နောက်တစ်ချက် 5 သိန်း သူ ပြန်တော့ ရောင်းတယ်။ သူ ဘတ်ငွေ ဘယ်နှစ်သန်း ရပြီလဲ။ 1 သန်း 2 သန်း ရပြီ။ တဲဝဲဒၣ်သးဟ့ၣ်လီၤစ့န့ၣ် တကကွဲၢ်, အဝဲသ့ၣ်တဖၣ်န့ၣ် က့ၤဆါန့ၢ်က့ၤဝဲကျိတခိၣ်န့ၣ် ယဲၢ်ကလီၢ် ယဲၢ်ကလီၢ်, တဲဝဲန့ၢ်စ့တဘျုးကကွဲၢ်လံသု တဲဝဲဒၣ်မၤအီၣ်ဆၣ်ဆၣ်န့ၣ်. နောက်ပြီးတော့လည်း သူတို့ဆီမှာ ဗိုလ်ချုပ်နေတပ် ပြတဲ့ လက်နက်အကြီးစားတွေ အသေးစားတွေလည်း တကယ့်အပြင်မှာ ဝယ်တာလည်း ဝယ်လာမှ မသိဘူး။ အတဲဝဲဒၣ်လၢဘၣ်ဃးဒီးသုးခိၣ်ကျၢၢ်နဒါပၠးကျိတဒူၣ်န့ၣ် အဒူၣ်အဆံးန့ၣ် တဲဝဲမ့ၢ်အပှ့ၤဝဲလၢတၢ်ချၢမ့ၢ် မ့ၢ်တမ့ၢ်အီၤဒ်သးတသ့ၣ်ညါမးတဲဝဲ. မမိုး ထောက်ပံ့ပေးတဲ့ တချို့လက်နက်တွေက တစ်လက် ဘတ်ငွေ 11 သိန်းတန် 5 သိန်းတန် တချို့တွေက မမိုး လာပြီးတော့ ပြောပြတယ် မိုးရေတဲ့။ တဲဝဲဒၣ်ကျိတနီၤနီၤန့ၣ် သးမၤစၢၤန့ၣ် တခိၣ်န့ၣ် ယဲၢ်ကလီၢ်တၢ် တကကွဲၢ်ဒၣ် တဆံတကလီၢ်တၢ်တဲဝဲ. နင်ဝယ်ပေးတဲ့ လက်နက်တွေကတဲ့ ကြည့်လိုက်တဲ့ပုံစံက သူတို့ရဲ့ လက်နက်ပဲနော်တဲ့။ သူတို့ရဲ့လက်နက် သူတို့ရဲ့လက်ထဲမှာ ရှိဖူးတဲ့ လက်နက်အဟောင်းတွေလေ။ တဲဝဲဒၣ် နဆှၢလီၤကျိတဒူၣ်န့ၣ် ပှ့ၤဝဲဒူၣ်န့ၣ် မ့ၢ်ဒၣ်အကစၢ်ကျိလီၤ တဲ ဖီၣ်ဝဲလၢစုလိၤလီၤ တဲဝဲ တၢ်တဒူၣ်န့ၣ် သးကွၢ်န့ၣ် ပှၤတဲဘၣ်အီၤမး. နောက်ပြီးတော့ သူတို့ မမိုး ပြောတယ် မိုးရေတဲ့ လက်နက်ဝယ်မယ်တဲ့ ဒီမှာနော်တဲ့ ဒီလက်နက်နော်တဲ့။ တဲဝဲဒၣ်မမိုး သးကပှ့ၤကျိလီၤ ကျိတခါအံၤအီၤ တဲဝဲ။ မမိုးလည်း ပြော မမိုးပြောတယ် တစ်လက်ဘယ်လောက်လဲ လက်နက်အကြီးစားလိုအပ်တယ် သေနတ်တွေ လေယာဉ်ပျံတွေ ပစ်မယ်။ တဲဝဲဒၣ်သံကွၢ်ဝဲဒၣ် တကျီၢ်န့ၣ်ဆါလဲၣ် ကျိတခိၣ်ဆါလဲၣ်မး သံကွၢ်သးကျိခးကဘီယူၤမး. မမိုး ဝယ်ပေးတာ အများကြီးပဲ ပြော ပိုက်ဆံတော့ သူတို့ ရသွားတယ် ဒါပေမဲ့ လက်နက်တော့ သူတို့လက်နက်ပဲ နားထောင်တာ ကိုယ့်ရဲ့ပိုက်ဆံကို အလကားယူသွားတာ။ တဲဝဲဒၣ်ဟံးခီလီၤသးစ့ဒီး အဝဲခီပညီကျိန့ၣ်ဒီး အကစၢ်ကျိလီၤမး ခီပညီ တပှ့ၤဝဲဘၣ်မး. လက်နက်ကျတော့ သူတို့ ဟိုးအရင်တော့ သူတို့လက်နက်ပဲ ပြော အကစၢ်ကျိ လက်နက်ကျ တော့ ဟိုးအရင်တော့ သူတို့လက်နက်ပဲ လၢညါက့ၤကစၢ်ကျိလီၤတဲဝဲ. ဒါပေမဲ့ သူတို့ပြောတယ် သူတို့လူ တခြားလူတွေဆီမှာ သူတို့ဝယ်တယ်တဲ့ တခြားလူတွေဆီမှာ သူတို့သွားယူတယ်တဲ့ ငါပိုက်ဆံပို့ရမှာပေါ့နော် သူတို့ ခီပညီလၢသးဝဲသးဘၣ်ဆှၢလီၤစ့ဒီး အဝဲသ့ၣ်တဖၣ်တဲလၢသးဘၣ်လဲၤပှ့ၤကျိလၢပှၤဂၤအိၣ်မးတဲဝဲ. ဝယ်ပေးဖို့ ထောက်ပံ့ပေးဖို့ မမိုးလည်း ပို့တယ် ပြော ယုံကြည်တယ်လေ သးဆှၢလီၤစ့မး သးနာ်န့ၢ်အီၤ. စစ်ဦးစီးချုပ်ကို မယုံကြည်လို့ရှိရင် ဘယ်ခွေးသွားပြီးတော့ ယုံရမလဲ မဟုတ်လား ကရင်စစ်ဦးစီးချုပ်လေ တဲဝဲဒၣ်ကညီသုးခိၣ်ကျၢၢ်ဒီးတဲဝဲ သးတနာ်ဒီး သးဘၣ်လဲၤနာ်ကမနုၤလီၤတဲဝဲ. ဗမာစစ်ဦးစီးချုပ်မှ မဟုတ်တာ ပယီၤတမ့ၢ်ဒီးတဲဝဲ. ပို့ပေးတယ် သးဆှၢလီၤ 11 သိန်း ဘတ်ငွေ 11 သိန်း တစ်လက် ဘတ်ငွေ 11 သိန်း ထောက်ပြီးတော့ ကျိတခိၣ်န့ၣ်ဒီး တဆံတကလီၢ် တဆံတကလီၢ်မး တကကွဲၢ်ဒီးတကလီၢ်မး သးဆှၢလီၤတဲဝဲ. ပို့ပေးတယ် သးဆှၢလီၤတဲဝဲ. သူတို့ပြောတယ် ဒါကတော့ ဟို ဘာလဲ PC ရဲ့လက်နက်လား ဘယ်သူ့လက်နက်လဲ မသိဘူး တဲဝဲဒၣ်ကျိခါ PC ကျိအမနုၤဒုကျိဒုတသ့ၣ်ညါဘၣ်တဲဝဲ. မမိုး ပို့ပေးလိုက်တယ် သးဆှၢလီၤ ပြီးတော့လည်း အဲ့ဒီ မမိုးဝယ်ပေးတဲ့ 11 သိန်းတန်လည်း အခုထိလည်း အလုပ်မလုပ်ရသေးဘူး တဲဝဲတုၤလၢခဲခဲန့ၣ် ဆံတကလီၢ်တၢ်ကျိတဒုန့ၣ် မ့ၢ်တပိၢ်ထီၣ်ဒံးဘၣ်တဲဝဲ. မမိုးဝယ်ပေးတဲ့ 5 သိန်းတန် 6 သိန်းတန်လည်း သူတို့တပည့်နဲ့ သူပြန်ပြီး ရောင်းစားလိုက်တယ် သးဆှၢသးပှ့ၤန့ၣ် တခိၣ်န့ၣ် ယဲၢ်ကလီၢ်တၢ် ဃုကလီၢ်တၢ်န့ၣ် က့ၤဆါလီၤန့ၢ်က့ၤအပျဲၢ်တဲဝဲ. PDF တွေနဲ့ ပြန်ပြီးတော့ ရောင်းစားလိုက်တယ် ဘွဲ့စ့ဝါနဲ့ ပြန်ပြီးတော့ ရောင်းစား ဘွဲ့စ့ဝါနဲ့ ပြန်ပြီးတော့ PDF အပှၤန့ၣ် က့ၤဆါန့ၢ်က့ၤဝဲတနီၤ က့ၤဆါန့ၢ်က့ၤဝဲလၢ ဘွဲ့စ့ဝါတနီၤတဲဝဲ. ရောင်းလိုက်တယ် တစ်ချက် ဘွဲ့စ့ဝါကလည်း မမိုး သူလာပြီးတော့ မတောင်းဘူး သူက ဘယ်လိုမျိုးသိမလဲပေါ့နော် သူစိတ်တွေ ဘဝရဲ့လက်ထဲမှာရှိတဲ့ လက်နက်တွေကတော့ ဘဝ တခြားနေရာမှာ ဝယ်လို့ တဲဝဲ မ့မ့ၢ်လၢသုးခိၣ်အဲၣ်စ့ဝါဒီး တဟဲဃ့လၢသးဘၣ်မး အဝဲဆိကမိၣ်ဝဲလၢ သုးခိၣ် အဝဲန့ၣ် ဘၣ်ဝါလဲၤပှ့ၤဝဲလၢတၢ်လီၢ်လၢအဂၤဒီး ဟဲက့ၤဆါဝဲလီၤမး ဟဲက့ၤကၠီဝဲမး. ဘွဲ့စ့ဝါက သွားပြီးတော့ ဝယ်လိုက်တယ် ဘွဲ့စ့ဝါက စစ်တိုက်မယ် သူလိုအပ်တယ်လေ သူကအလှူငွေကို ကောက်ပြီးတော့ ဘွဲ့စ့ဝါက သူ့ရဲ့စစ်ကြောင်း အလှူတွေခံပြီးတော့ ရတဲ့ငွေကို ဘဝဆီမှာ လက်နက်သွားဝယ်တယ် ခီပညီလၢအဲၣ်စ့ဝါ လဲၤလၢတၢ်မဲာ်ညါဒီး လဲၤဂ့ၤလိာ်ကွဲတမ့ၢ်ဒီးတဲဝဲ. သွားတိုက်တာလေ ဘာဖြစ်လို့ သူတို့ဆီမှာ သေနတ်ဝယ်ရတာလဲ သူတို့က အဝဲသ့ၣ်ဟီန့ၣ် လဲၤတၢ်မဲာ်ညါလဲၤဒုးတၢ်မး ဘၣ်မနုၤဃိဘၣ်လဲၤပှ့ၤဒီးစုကဝဲၤလၢအဝဲသ့ၣ်အိၣ်လဲၣ်တဲဝဲ. ကနၣ်ဝဲဒ်နီၤ ပတီၢ်ဟဲထီထီၣ်စဲးဖိလံအဘျီညါအံၤ မဟုတ်ဘူးလား ခေါင်းဆောင်ဆိုရင် ကိုယ့်ရဲ့တပည့်ကို ထောက်ပံ့ပေးရမယ်လေ ကိုယ့်ရဲ့တပည့် ကိုင်ရမယ့်လက်နက်ကို သူတို့ပေးရမယ်လေ တဲဝဲ မ့မ့ၢ်ခိၣ်နၢ်ဒီး အပျဲၢ်သ့ၣ်တဖၣ်ဒီး ခးကျိခးဝါဒီး ကဘၣ်တိစၢၤမၤစၢၤဝဲသ့တဲဝဲ. ဘာဖြစ်လို့ အဲ့ဒါတော့ တမှု အဝဲန့ၣ်ခါန့ၣ်ဒီး တဲဝဲဒၣ်တၢ်ဂ့ၢ်အသီတခါတဲဝဲ. သူနဲ့ ဘွဲ့စ့ဝါနဲ့ တပည့်နဲ့ ဘို နော် မမိုးနဲ့မဆိုင်ဘူး မမိုးပို့တဲ့ ဘတ်ငွေ 1 သန်းက စစ်ကြောင်းအတွက် ဝယ်ပေးရမှာ တဲဝဲသးဝဲသးဆှၢလီၤစ့တကကွဲၢ်န့ၣ်ဟီန့ၣ် လၢကဘၣ်ပှ့ၤ လၢသုးကျိၤတကျိၤအဂီၢ်မး ဟို တပ်ရင်းအတွက် ဝယ်ပေးရမယ် လၢကီၢ်ရ့ၣ်သုးရ့ၣ်အဂီၢ် မဝယ်ဘူး ပြီတော့ ဒါပေမဲ့ မမိုးသူ့ကို ဆဲမှာကြောက်လို့ လိုင်းပေါ်မှာ ဘၣ်မနုၤဃိလဲၣ်န့ၣ် သးဝဲန့ၣ် ဘၣ်ယိၣ်လၢ အဘၣ်ယိၣ်ဝဲလၢသးကဆိၣ်အီၤလၢ line ပူၤမးတဲဝဲ. နော် မမိုးသူ့ကို ဆဲမှာကြောက်လို့ သူက ဘာတွေလုပ်လဲဆိုတော့ ကော့သူလ့ army ထဲက လက်နက်အဟောင်းတွေ ပြီတော့ တဲဝဲဒၣ် ဘၣ်ယိၣ်ဝဲလၢမမိုးကဆိၣ်အီၤအဃိန့ၣ် အဝဲမၤဝဲဒၣ်ကီၢ်သူလ့ၤ အကျိလီၢ်လံၤသ့ၣ်တဖၣ်မး လက်နက်အဟောင်းတွေကို 10 လက် သူစုပြီးတော့ ဗိုလ်လားဖိုးကို သူခိုင်းတယ် အဝဲန့ၣ် ကျိ ဃုဝဲကျိလီၢ်လံၤအခိၣ် 10 ဒီး ဃုထၢဝဲဗိုလ်လားဖိဧါတဲဝဲ. နောက်ပြီးတော့ PDF တယောက်ကို သူခိုင်းပြီးတော့ video လုပ်ခိုင်းတယ် ပြည်သူလူထု မၢဝဲဒၣ် PDF တဂၤဒီး မၢဝဲဒၣ်အဝဲသ့ၣ်တဖၣ်န့ၣ် မၤတၢ်တၢ်ဂီၤမူတယုၢ် ကို သူကျေးဇူးတင်ခိုင်းတယ် မမိုးရေ မမိုးပို့လာပေးတဲ့ ဘတ်ငွေ 1 သန်း ဒီမှာ ကျွန်တော် တဲဝဲဒၣ် မမိုးဧၢ တဲဝဲဒၣ် သးဆှၢလီၤနၤစ့ နဆှၢလီၤစ့တကကွဲၢ်န့ၣ် နောက်မှာ လက်နက် 10 လက် ကျိခိၣ် 10 န့ၢ်လံ ကြည့်လိုက်တဲ့ လက်နက်က ပြီတော့ တဲဝဲဒၣ်သးကွၢ်ကျိသ့ၣ်တဖၣ်န့ၣ် အဟောင်းတွေ KNU ကိုင်ထားတဲ့ လက်နက်အဟောင်းတွေ ဖြစ်နေတယ်။ တဲဝဲဒၣ် KNU ဖီၣ်ဝဲဒၣ်ကျိလီၢ်လံၤတကဲလၢၤဘၣ်တဒူၣ်န့ၣ်တဲဝဲ ဒါပေမဲ့ မမိုးက ဘာမှမပြောသေးဘူး။ မမိုး စက်တင် အေး သူတို့ နာ်က့သးဝဲသးတတဲနီတမံၤဘၣ် လၢသးပာ်လၢသးသးပူၤလီၤ. ဒီလိုမျိုး video နဲ့ လုပ်ပြီးဆိုရင် ပြီးသွားပြီ။ မမိုး စက်တင် လက်နက်အဟောင်းလား အသစ်လား ဘာမှမသိဘူး။ PDF တွေ သူတို့ဝယ်ပြီးလို့ရှိရင် ပြီးသွားပြီဆိုရင် ဆိကမိၣ် ကျိချံအီၤဒီးသးတပာ်သးသးပူၤမး ပှ့ၤဝံၤလံအသီအလီၢ်လံအီၤဒီးသးတပာ်သး သးဆိကမိၣ်လၢပှ့ၤဝဲဝံၤလံ မမိုးတို့လည်း တာဝန်ကျေပြီ။ မမိုးလည်း ကျေနပ်ပြီပေါ့နော်။ တၢ်မၤဝံၤလံ နောက်ဆုံးတော့ ဘၣ်ဆၣ်နာ်က့ လၢခံလၢခံန့ၣ်ဒီး အခု ပြဿနာတွေ တက်လာမှ အမှန်တရားတွေ တစ်ခုတစ်ခုမှ မပေါ်လာတဲ့အချိန်မှာ ဘၣ်ဆၣ်သနာ်က့ခဲအံၤဒီး တၢ်ဂ့ၢ်တၢ်မ့ၢ်တၢ်တီဒီး သးမၤဖျါထီၣ်တခါဘၣ်တခါဒ်တဲဝဲဒၣ် ခဲခဲအံၤဒီးဖျါထီၣ်လံတဲဝဲ ဘဝက ဒီနေ့မှာ ဘာလုပ်လဲ သိလား။ တၢ်တနံၤန့ၣ် ဘဝမၤတၢ်မနုၤလဲ သ့သ့ၣ်ညါတဲဝဲ ဗိုလ်လားဖိုးနဲ့ PDF တစ်ယောက်ကို သူ video လုပ်ခိုင်းတယ် ပြီးတော့ စက္ကန့်လိုမျိုး သူ သရုပ်ဆောင်ခိုင်းတယ် ခိုင်းတယ်။ တဲဝဲဒၣ် မၢဝဲဒၣ် ကၢ်သိးတၢ်ဂီၤမူ ပှၤဒိတၢ်ဂီၤမူဒီး မၢဝဲဒၣ် ပှၤမၤဒီးသးလၢတထံၣ်လံတထံၣ်ကန့ၣ်မး သူလုပ်ခိုင်းပြီးတော့ ပြီးတော့ မၢပှၤမၤ လက်နက် 10 လက်ကို သူတပ်ရင်းထဲမှာ တစ်လက်မှ မထားဘူး။ သူ အကုန်လုံး ပြန်တော့ သိမ်းတယ်။ တဲဝဲဒၣ်ကျိတဒူၣ်န့ၣ် နတုၤလၢဝံၤဘျီန့ၣ် ကျိဒူၣ်န့ၣ် က့ၤကၠီၤဝဲလၢလီၢ်ကျဲလဲၤကၠီလီၤတဲဝဲ တပာ်မးထိၣ်နီၢ်ခိၣ်လၢၤဘၣ်ဖဲန့ၣ် မမိုး ပို့လိုက်တဲ့ ဘတ်ငွေ 10 သိန်းက ဘာမှ မဝယ်ရဘူး။ သူ ဒီလိုမျိုးပဲ သုံးလိုက်တယ် ပြီးတော့ တဲဝဲဒၣ်သၢစ့တကကွဲၢ်န့ၣ် တဲဝဲ တၢ်မနုၤမးတန့ၢ်ဘၣ် အဝဲသ့ၣ်တဖၣ်န့ၣ်သူဝဲဒၣ်လီၤ တဲဝဲဒၣ် ဘာမှ မဝယ်ရဘူး။ တန့ၢ်နီတမံၤဘၣ် တပှ့ၤနီတမံၤဘၣ်။ လက်နက်အဟောင်းတွေကို သရုပ်ဆောင်ပြီးတော့ သူ့ရဲ့တပည့်ကို video က မမိုး ဒီမှာနော် 10 လက်ရပြီနော် ငါတို့ ဝယ်လိုက်ပြီနော် မဝယ်ရဘူး ပြီးတော့ အဲ့ဒီအနောက်က သေနတ်တွေအားလုံးက ဖုဘဝလက်ထဲမှာရှိတဲ့ ဖုဘဝလက်ထဲမှာ အခီပညီကျိသ့ၣ်တဖၣ်န့ၣ် အိၣ်တၢ်လီၢ်ခံလၢဒိဝဲဟီန့ၣ် ကျိလီၢ်လံၤဖီဃးတဒူၣ်န့ၣ် အိၣ်လၢဖုဘဝကၠူပူၤလီၤမးတဲဝဲ အမြဲတမ်းရှိနေတဲ့ လက်နက်တွေပါ။ အသစ်မဟုတ်ဘူး။ အသီတမ့ၢ်ဘၣ်ကျိတဲဝဲ သးကပျးတၢ်ဂီၤတဲဝဲဒၣ် အဲ့ဒါ နင်တို့ ကော်သူလေး lobby တွေ နင်တို့ ကော်သူလေး ထောက်ပို့တွေပေါ့နော်။ အခု ငါတို့နဲ့ မဆိုင်တော့ဘူး။ ငါတို့က နောက်ဆုတ်သွားတာ ကြာပြီ။ တဲဝဲဒၣ်ကီၢ်သူလ့ၤဒီးသးဝဲသ့ၣ်တဖၣ်ဒီး သးဂုၤသးခံလံဝဲဒၣ် ဖးယံာ်လံ တဲဝဲ သးဂုၤသးခံလံ ကဲသဒီၣ်လံဘျီန့ၣ် ငါတို့ နောက်ဆုတ်သွားတာ ဟိုး ဘယ်နှစ်လရှိပြီလဲ။ ကဲသးဂုၤသးခံဒီး အိၣ်ပှဲၤလါလံလဲၣ်တဲဝဲ ငါတို့က မင်းတို့အကြောင်း သိတဲ့နောက်ပိုင်းမှာ မင်းတို့သွားတဲ့လမ်းစဉ် မမှန်တဲ့အချိန်မှာ ငါတို့လည်း နောက်ဆုတ်သွားတယ်။ သးဝဲသးသ့ၣ်ညါလၢသုလဲၤတၢ်တဘၣ်လၢၤဘၣ်အဃိန့ၣ် သးဂုၤသးခံတဲဝဲဒၣ် ဒါပေမဲ့ မင်းတို့ ဒီမျိုးလိမ်မယ်ဆိုတာ ငါမထင်မိဘူး။ ငါထောက်ပံ့ဖူးတဲ့ ဘတ်ငွေ သန်း 400 က မင်းတို့ အိုဟို အများအပြား ဘုရား တဲဝဲဒၣ် သးမၤစၢၤဘၣ်စ့န့ၣ် ကကွဲၢ် 400 တဲဝဲဒၣ် ကကွဲၢ်အကလီၢ် 400 သန်း 400 ဘၣ် အသန်း 400 ကကွဲၢ် 400 ဒ်ဖးအါပညါမ့ၢ်တၢ်ဝဲန့ၣ်နီၤ တကးဘၣ်စ့န့ၣ်တဲဝဲဒၣ် ကစၢ်ဧၢတဲဝဲ အခု မမိုးပြောတဲ့ ဒီ 10 သိန်းက သက်သေရှိလို့ ဒီမှာ မမိုးပြမယ်။ ခဲအံၤသးကပျးနၤ တဲဝဲ 10 သိန်း အကလီၢ် 10 ဂၤန့ၣ် တဲဝဲဒၣ် တၢ်အုၣ်သးအိၣ် သးကပျးသုတဲဝဲ ကနၣ်ကွၢ်တံၢ်သၢ ပျးသုအီၤဒ်သုဝဲသုတထံၣ်ဘၣ် ယဲယထံၣ်မး ယဲယမၤန့ၢ်သုလၢ အဝဲန့ၣ် ယစ့ကပျးန့ၢ်က့ၤသုလၢပှၤကညီမး ဒီ video ကို မမိုးတင်ဖူးတယ်။ တွေ့ကြမှာပါနော်။ တၢ်ဂီၤမူတသးတုၤမး ကဲတၢ်ဂီၤမူ မမိုးတင်ဖူးတယ်။ လူတွေအများကြီးပဲ လာပြီးတော့ like ပေးတယ် share ပေးတယ်။ သးတီလီၤမး တၢ်ဂီၤမူတခါ ကြည့်လိုက် အဲ့ဆေးဝါးက ဟိုအရင်တုန်းကတည်းက ငါ့ရဲ့သေနတ်ကို ယူပြီးတော့ စစ်တပ်ထဲမှာ ယူသွားတယ်တဲ့။ ငါ့ကိုလည်း ပိုက်ဆံမပေးဘူးတဲ့။ သူများပေးစရာလား အဲ့ဒီအချိန်မှာ။ တဲဝဲဒၣ် တၢ်ဂီၤမူအီၤဒ်ဝံၤလံမး မ့ၢ်ကပျးဝဲတၢ်ဂီၤမူတခါန့ၣ်ဒီး ကဝဲတယိၣ်စီးလီၤတဲဝဲဒၣ် နီၢ်ကီၢ်တမ့ၢ်ဘၣ် တဲဝဲဒၣ် အဲၣ်စ့ဝါန့ၣ် ဟံးသးကျိ တဲဝဲလၢပူၤကွံာ်ဟံးသးကျိဒီး တဲဝဲဒၣ် တဟံးသးစ့ဘၣ်တဲဝဲ အဲ့ဒီအချိန်မှာ သူများပေးစရာလား။ သူ့ရဲ့တပည့်တွေက လက်နက်ကိုယူပြီးတော့ သွားပြီးတော့ ရောင်းစားတာမကတော့ သူ့ရဲ့တပည့်တွေက စစ်သွားတိုက်တာလေ။ တဲဝဲဒၣ် ကျိအီၤဒီး ဘၣ်က့ၤပှ့ၤလၢအခိၣ်နၢ်အိၣ်ဒီး အခိၣ်နၢ်ဘၣ်ဆါန့ၣ်ကပျဲၢ် အပျဲၢ်ဒူၣ်တမ့ၢ်လဲၤခး လဲၤခးဒုၣ်ဒါဒီး တဲဝဲဒၣ် လဲၤဒုးတၢ်ဒီး တဲဝဲ စစ်သွားတိုက်တာလေ။ လဲၤဒုးတၢ်မး သူက အဲ့ဒီအချိန်မှာ သွားပြီးတော့ မမိုးပို့ မမိုးငွေ ဒီ 2022 မှာ မမိုးပို့ထားတဲ့ ဘတ်ငွေ 1 သန်းကို သူပြန်တော့ တွက်တယ်။ သူပြန်တော့ အလကားယူမယ်တဲ့။ တဲဝဲဒၣ်လၢ 2022 သးစၢစ့န့ၣ် တဲဝဲဒၣ်စ့န့ၣ် သးကဟံးခီလီၤလီၤ တဲဝဲ တကကွဲၢ်န့ၣ် တဲဝဲ လက်နက်မဝယ်ဘူးတဲ့။ အရင်တုန်းက တပှ့ၤတၢ်စုကဝဲၤဘၣ် ဗိုလ်အဲၣ်စ့ဝါ ယူသွားတဲ့ လက်နက်တွေ စစ်တမ်းထဲမှာ သူက ပြန်တော့ တွက်တယ်။ ယူနေတာလား။ တဲဝဲဒၣ် မ့ၢ်သုပျုၢ်လံဟီ တဲဝဲ သုက့ၤဆါန့ၢ်က့ၤ သုပှၤဖိသၣ်ကျိဒီး ဟံးဝဲသူဝဲဒီး သုက့ၤနုာ်ယါန့ၣ် မ့ၢ်ဘၣ်ကလီၤ အဲ့ဒီအချိန်မှာလည်း အမှန်တကယ်ဆိုရင် သူက ခေါင်းဆောင်ဖြစ်တယ်လေ။ သူလက်နက်ရှိလို့ရှိရင် သူ့ရဲ့တပည့် ပေးရမယ်လေ။ တဲဝဲ အဝဲကဲခိၣ်ကဲနၢ်ဒီး ကဘၣ်ဆှၢလီၤလၢအဖိအလံၤသ့ တဲဝဲ သူလက်နက်ရှိတယ်။ လက်နက်မပေးလို့ရှိရင် မထူထောင်နဲ့လေ။ စစ်ကြောင်း မထူထောင်နဲ့လေ။ တဲဝဲ မ့ၢ်တဟံးလီၤတၢ်စုကဝဲၤဘၣ်ဒီး လိၣ်ထုးထီၣ်မၤသူၣ်ထီၣ်ဝဲဒၣ်တၢ်ကီၢ်သူလ့ၤဧါ တဲဝဲ တပ်မတော်တွေ မထူထောင်နဲ့။ စစ်ကြောင်းတွေ မထူထောင်နဲ့။ တဘၣ်သူၣ်ထီၣ်သုကျိၤတဂ့ၤ တဲဝဲ ကဲခိၣ်တဂ့ၤ တဲဝဲ ဗိုလ်ဖြစ်ပြီးတော့ ကိုယ်ရှိတဲ့လက်နက်ကို ကိုယ့်ရဲ့တပည့်နဲ့ ပြန်တော့ ရောင်းစားမယ်ဆိုတာ ဘယ်သူက လုပ်လို့လဲ။ တဲဝဲ ကဲခိၣ်ကဲနၢ်ဝံၤဒီး က့ၤဆါန့ၢ်က့ၤအပျဲၢ်အကျိဒီး နဂၤလဲၣ် တဲဝဲဒၣ် ခိၣ်နၢ်ဒူၣ်န့ၣ် ခိၣ်နၢ်မနုၤဒ်လဲၣ် ဆိကမိၣ်မ့ၢ်ထံနီၤ အခုကတော့ ဘယ်လောက် ယုံဖို့ကောင်းလဲဆိုတာ မမိုးပို့တဲ့ ဘတ်တစ်သန်းကို သူမဝယ်ဘဲ သူလက်နဲ့မဝယ်ရဘဲနဲ့ တဲဝဲဒၣ်လီၤနးထဲလဲၣ် တဲဝဲဒၣ် သးဆှၢလီၤစ့တကကွဲၢ်န့ၣ် တဲဝဲဒၣ်ကျိတပှ့ၤဝဲဘၣ်န့ၣ် တဲဝဲ ဒီလက်နက်အဟောင်းတွေကို သူလိုက်စုပြီးတော့ တဲဝဲဒၣ်ကျိလီၢ်လံၤသ့ၣ်တဖၣ်န့ၣ် ဟးစူးဝဲဝံၤဒီး အဲ့ဒါ ပြည်သူလူထု 5000 ကျော် ဒီကော်သူးလေအာမီကို ငါတို့ ဘယ်လိုမျိုး လုပ်ရမလဲ။ တဲဝဲဒၣ်ပှၤကညီ 5000 ဘျဲၣ်န့ၣ် တဲပှၤကဘၣ်ဃးဒီး ကီၢ်သူလ့ၤအမံၤန့ၣ် ပှၤကဘၣ်မၤဒ်လဲၣ်တဲဝဲ ငါတို့ လက်ခံလို့မရဘူး ပြီတော့ တၢ်တူၢ်လိာ်တသ့ဘၣ်တဲဝဲ, ဒီးမတၤတဂၤမၢတူၢ်လိာ်လဲၣ်, ပှၤတဂၤမၢ ပှၤတဃုစၢၤနီတဂၤမၢ တၢ်ဝဲန့ၣ်လၢညါက ယဲယသ့ၣ်ညါန့ၣ် တၢ်အဝဲဟဲတုၤနွဲအူတီၤလါယဲ ပနၢ်တီၤလါယဲဟဲ join ဃုာ် ကဘၣ်စံးဘျုးစံးဖှိၣ်ဒီး ပှၤပၢၤန့ၢ်အဖိလံၤသးသမူအီၤတမ့ၢ်ဧါ. ငါတို့ပြည်သူတွေ ထောက်ပံ့ပေးတဲ့လက်နက်က သူတို့လက်အောက်မှာ စစ်တိုက်နေတဲ့ရဲဘော်တွေအတွက် အခု ငါတို့ထောက်ပံ့ပေးတာ သူတို့ခေါင်းဆောင်တွေကတော့ ငွေကိုယူပြီးတော့ စီးပွားရေးပြန်တော့လုပ်တယ်။ တဲဝဲဒၣ် ကျိၣ်စ့ဒီးတၢ်ဆှၢလၢကဘၣ်ပှ့ၤလၢတၢ်စုကဝဲၤလၢ ပှၤကခးတၢ်ဂီၤ ပှ့ၤဘျီဒီးက့ၤမၤလၢမုၢ်ကျိၤဝဲၤကွာ်တဲဝဲ လက်နက်ကိုရပြီးတော့ တဘက်နဲ့ပြန်တော့ ရောင်းစားတယ်။ ကျိၣ်န့ၢ်ကျိဒီးက့ၤဆါကွံာ် မဝယ်ရတဲ့လက်နက်ကို ဝယ်တယ်လို့ လိမ်တယ်။ တပှ့ၤဒီးကျိဘၣ် တဲလၢသးပှ့ၤကျိတဲဝဲ လံၣ်အီၣ်တၢ်မၤခီပညီ ပြီးတော့ တပ်ရင်းတစ်ရင်းလုံး PDF တွေက ထွက်သွားတယ်။ ဘာကြောင့်လဲဆိုတော့ သူတို့တွေက ယုတ်မာလို့ တဲဝဲ သုးရ့ၣ်ဒီတရ့ၣ်န့ၣ်ဒီး PDF န့ၣ် ဟးထီၣ်ကွံာ်တဲဝဲဒၣ် ခီဖျိလၢအဝဲသ့ၣ်တဖၣ်န့ၣ် အဝဲန့ၣ်လံၣ်အီၣ်ဆၣ်တဲဝဲ မမိုးလည်း သူတို့ပြောလို့မရဘူး အဲ့ဒီအချိန်မှာ ထဲန့ၣ်ခါသးတဲတဘူၣ်ဘၣ်တဲဝဲ သးဝဲသးကဲပှၤကညီ မမိုးရဲ့ ကင်စစ်သားကို မမိုး ကင်စစ်သားနဲ့ PDF ဆိုရင် မမိုး ကင်စစ်သားပဲ မမိုးယုံ တဲဝဲဒၣ် သးဝဲသးကဲပှၤကညီမုၣ်မးတဲဝဲ သးမ့ၢ်မၤစၢၤပှၤကညီဒီး PDF သးမၤစၢၤဆိလၢပှၤကညီသ့တဲဝဲ မဟုတ်လား ပြီတော့ အဲ့ဒီအချိန်မှာလေ အဖဲန့ၣ်ခါ မမိုး ကင်စစ်သားနဲ့ တခြားလူမျိုးဆိုရင် မမိုးလူမျိုးနဲ့ တခြားလူမျိုးဆိုရင် မမိုးလူမျိုးပဲ မမိုးယုံမှာပေါ့ ဟုတ်လား ခီပညီ ပှၤကညီလၢကလုာ်ဒူၣ်လၢအဂၤဒီး ပဝဲပှၤကညီကလုာ်ဒီး သးနာ်လၢပှၤကညီကလုာ်လီၤသ့တဲဝဲ အဲကြောင့် အဲ့ဒီ PDF တွေက မမိုးကို ဘယ်လိုမျိုးပြောလို့ရဲမှာလဲ။ သူတို့ တစ်လက်မှ ပြန်မရဘူး။ သူတို့ ဗီဒီယိုလုပ်ပြီးတာနဲ့ ဘဝအကုန်လုံး ပြန်တော့ သိမ်းလိုက်တယ်။ အဲ့ဒီလက်နက်တွေအားလုံး တဲဝဲဒၣ် စ့တန့ၢ်နီတဘၣ်ဘၣ် တန့ၢ်ကျိနီတခိၣ်ဘၣ် တုၤဒၣ်ဂီၤဝံၤဒီး သုးခိၣ်ဘၣ်ဝါက့ၤကၠီက့ၤဝဲခဲလၢာ်လီၤတဲဝဲ ကျိတဒူၣ်န့ၣ် အဲ့တော့ သူတို့ အဲ့ဒီနောက်ပိုင်းမှာ သူတို့ ထွက်သွားလိုက်တယ်။ အယောက်ပေါင်းများစွာပဲ ဖဲန့ၣ်ခီဒီး PDF သ့ၣ်တဖၣ်န့ၣ် ဟးထီၣ်ဝံၤခဲလၢာ်လီၤတဲဝဲ အခုမှပဲ သူတို့ မမိုးလာပြီးတော့ ပြောပြတယ် ခဲခဲဟဲတဲဘၣ်သးမးတဲဝဲ ပှၤဟဲတဲဘၣ်သးလံတဲဝဲ ကနၣ်ကွၢ်ဒံး မၤသးကၢ်လီၤမမိုး ထီၣ်လံဧါ အဲ့ဒါကို အဝဲန့ၣ် ကော်သူးလေနိုင်ငံသာ ထူထောင်လို့ရှိရင် ငါတို့ရဲ့ ကရင်နီမျိုးကို ရောင်းစားလိုက်ကုန်ပြီ ပြီတော့ တၢ်မ့ၢ်ထုးထီၣ်ကီၢ်သူလ့ၤကီၢ်လံတဲဝဲဒၣ် သုဆါအီၣ်ကီၢ်သူလ့ၤဖိလဲာ်လံတဲဝဲ အဝဲန့ၣ်တၢ်ပာ်သးမး အခုတော့မှ ကော်သူးလေအာမီ ကော်သူးလေနိုင်ငံမရောင်း ကော်သူးလေနိုင်ငံ မထူထောင်ရသေးဘူးနော်။ မအေလို့လည်း မသေသေးဘူးနော်။ တဲဝဲဒၣ် ကီၢ်သူလ့ၤထံကီၢ်တန့ၢ်ဒံးဘၣ်နီၤ တဲဝဲဒၣ် ပယီၤတဒူၣ်တသံဒံးဘၣ်မးတဲဝဲ အဲ့လောက်တော့ လိမ်စားနေတာ ညာစားနေတာ ကရင်နိုင်ငံသာ ထူထောင်လို့ရှိရင် ငါတို့ ကရင်လူမျိုးကို ရောင်းစားလိုက်ကုန်ပြီ ပြီတော့ အဝဲန့ၣ် ခီဖျိလၢအဝဲကစၢ်ပာ်ကစၢ်ဒၣ်ဝဲတၢ်ဆိကမိၣ်နီၤ အဲ့ဒါ ကော်သူးလေအာမီကို အားပေးထောက်ခံ ထောက်ပံ့တဲ့လူတွေအားလုံးနော် နင်တို့ ဆက်ပြီးတော့ တုံးမယ်ဆိုရင် သွား သွားပြီးတော့ လှူပါ တဲဝဲဒၣ်လူ နင်တို့ ဆက်ပြီးတော့ ပိန်းမယ်ဆိုရင် သွားပါ ငါတို့ ငါ့ဆီမှာလာတဲ့ ပြည်သူလူထုရဲ့ငွေ သန်းပေါင်းများစွာတော့ သွားပြီ တဲဝဲဒၣ် စ့ဒ်ဟဲလၢသးပနၢ်မးစခီပညီလၢကကွဲၢ်ကလၢ အကထိကထိဒီးလွဲၢ်လံတဲဝဲ စိတ်နာတယ် သိလား ဘယ်လိုမျိုး စိတ်နာလဲဆို ဗိုလ်အဲၣ်စ့ဝါလည်း သူလည်း လက်နက်တစ်လက်လက်ရဖို့ သူလည်း အလှူခံရတယ် ဘတ်ငွေ တဲဝဲဒၣ် သုးခိၣ်အဲၣ်စ့ဝါကန့ၢ်ဘၣ်ကျိတခိၣ်ခိၣ်န့ၣ် ဘၣ်ဟးလူၤထၢတၢ်မၤဘူၣ်မၤတီၢ်တဲဝဲဒၣ် 5 သိန်းရဖို့ သူအလှူခံရတယ် ပြည်သူဆီမှာ ဘၣ်ဟးလူၤတၢ်မၤဘူၣ်မၤတီၢ် ဒါပေမဲ့ ဒီလူယုတ်မာခေါင်းဆောင်က မမိုးဆီမှာလည်း လက်နက်တစ်လက် 5 သိန်းတန်လည်း မမိုးဆီမှာ သူရသွားပြီ ဗိုလ်အဲၣ်စ့ဝါနဲ့တစ်ဆင့် သူနောက်တစ်ချက် 5 သိန်း သူပြန်တော့ ရောင်းတယ် သူဘတ်ငွေ ဘယ်နှစ်သန်းရပြီလဲ 1 သန်း 2 သန်းရပြီ တဲဝဲဒၣ် သးဟ့ၣ်လီၤစ့န့ၣ်တကကွဲၢ် အဝဲသ့ၣ်တဖၣ်န့ၣ် က့ၤဆါန့ၢ်က့ၤဝဲကျိတခိၣ်န့ၣ် ယဲၢ်ကလီယဲၢ်ကလီ တဲဝဲန့ၢ်စ့တဘျုးကကွဲၢ်လံသ့ တဲဝဲဒၣ် မၤအီၣ်ဆၣ်ဆၣ်န့ၣ် နောက်ပြီးတော့လည်း သူတို့ဆီမှာ ဗိုလ်ချုပ်နယ်သားများ ပြတဲ့ လက်နက်အကြီးစားတွေ အသေးစားတွေလည်း တကယ့်အပြင်မှာ ဝယ်တာလည်းမ ဝယ်လာမှ မသိဘူး တဲဝဲဒၣ်လၢဘၣ်ဃးဒီးသုးခိၣ်ကျၢၢ်နဒါပၠးကျိတဒူၣ်န့ၣ် အဒိၣ်အဆံးန့ၣ် တဲဝဲမ့ၢ်အပှ့ၤဝဲလၢတၢ်ချၢမ့ၢ် မ့ၢ်တမ့ၢ်အီၤဒ်သးတသ့ၣ်ညါမးတဲဝဲ မမိုးထောက်ပံ့ပေးတဲ့ တချို့လက်နက်တွေက တစ်လက်ဘတ်ငွေ 11 သိန်းတန် 5 သိန်းတန် တချို့တွေက မမိုးလာပြီးတော့ ပြောပြတယ် မိုးရေတဲ့ တဲဝဲဒၣ်ကျိတနီၤနီၤန့ၣ် သးမၤစၢၤန့ၣ် တခိၣ်န့ၣ် ယဲၢ်ကလီတၢ် တကကွဲၢ်ဒၣ် တဆံတကလီတၢ်တဲဝဲ နင်ဝယ်ပေးတဲ့ လက်နက်တွေကတဲ့ ကြည့်လိုက်တဲ့ပုံစံက သူတို့ရဲ့လက်နက်ပဲနော်တဲ့ သူတို့ရဲ့လက်နက် သူတို့ရဲ့လက်ထဲမှာ ရှိဖူးတဲ့ လက်နက်အဟောင်းတွေလေ တဲဝဲဒၣ် နဆှၢလီၤကျိတဒူၣ်န့ၣ် ပှ့ၤဝဲဒူၣ်န့ၣ် မ့ၢ်ဒၣ်အကစၢ်ကျိလီၤ တဲ ဖီၣ်ဝဲလၢစုလိၤလီၤ တဲဝဲ တၢ်တဒူၣ်န့ၣ် သးကွၢ်န့ၣ် ပှၤတဲဘၣ်မး နောက်ပြီးတော့ သူတို့ မမိုးပြောတယ် မိုးရေတဲ့ လက်နက်ဝယ်မယ်တဲ့ ဒီမှာနော်တဲ့ ဒီလက်နက်နော်တဲ့ တဲဝဲဒၣ်မၢ်မိၢ်ဧၢ သးကပှ့ၤကျိလီၤ ကျိတခါအံၤလီၤ တဲဝဲ မၢ်မိၢ်လည်း ပြောမှ မပြောတယ် တစ်လက်ဘယ်လောက်လဲ လက်နက်အကြီးစားလိုအပ်တယ် သေနတ်တွေ လေယာဉ်ပျံတွေ ပစ်မယ် တဲဝဲဒၣ်သံကွၢ်ဝဲဒၣ် တကျီၢ်န့ၣ်ဆါလဲၣ် ကျိတခိၣ်ဆါလဲၣ်မး သံကွၢ်သးကျိခးကဘီယူၤမး မၢ်မိၢ်ဝယ်ပေးတာ အများကြီးပဲ ပြော ပိုက်ဆံတော့ သူတို့ရသွားတယ် ဒါပေမဲ့ လက်နက်တော့ သူတို့လက်နက်ပဲ နားထောင်လာ ကိုယ့်ရဲ့ပိုက်ဆံကို အလကားယူသွားတာ တဲဝဲဒၣ်ဟံးခီလီၤသးက့ဒီး အဝဲခီပညီကျိန့ၣ်ဒီး အကစၢ်ကျိလီၤမး ခီပညီ တပှ့ၤဝဲဘၣ်မး လက်နက်ကျတော့ သူတို့ ဟိုးအရင်တော့ သူတို့လက်နက်ပဲ ပြော အကစၢ်ကျိ လက်နက် ကျတော့ ဟိုးအရင်တော့ သူတို့လက်နက်ပဲ လၢညါက့ၤကစၢ်ကျိလီၤ တဲဝဲ ဒါပေမဲ့ သူတို့ပြောတယ် သူတို့လူ တခြားလူတွေဆီမှာ သူတို့ဝယ်တယ်တဲ့ တခြားလူတွေဆီမှာ သူတို့သွားယူတယ်တဲ့ ငါပိုက်ဆံပို့ရမှာပေါ့နော် သူတို့ ခီပညီလၢသးဝဲသးဘၣ်ဆၢလီၤက့ဒီး အဝဲသ့ၣ်တဖၣ်တဲလၢသးဘၣ်လဲၤပှ့ၤကျိလၢပှၤဂၤအိၣ်မး တဲဝဲ ဝယ်ပေးဖို့ ထောက်ပံ့ပေးဖို့ မၢ်မိၢ်လည်း ပို့တယ် ပြော ယုံကြည်တယ်လေ သးဆၢလီၤက့မး သးနာ်န့ၢ်အီၤ စစ်ဦးစီးချုပ်ကို မယုံကြည်လို့ရှိရင် ဘယ်ခွေးသွားပြီးတော့ ယုံရမလဲ မဟုတ်လား ကရင်စစ်ဦးစီးချုပ်လေ တဲဝဲဒၣ်ကညီသုးခိၣ်ကျၢၢ်ဒီး တဲဝဲ သးတနာ်ဒီး သးဘၣ်လဲၤနာ်ကမနုၤလီၤ တဲဝဲ ဗမာစစ်ဦးစီးချုပ်မှ မဟုတ်တာ ပယီၤတမ့ၢ်ဒီး တဲဝဲ ပို့ပေးတယ် သးဆၢလီၤ 11 သိန်း ဘတ်ငွေ 11 သိန်း တစ်လက် ဘတ်ငွေ 11 သိန်း ထောက်ပြီးတော့ ကျိတခိၣ်န့ၣ်ဒီး 11 ကလီၢ် 11 ကလီၢ်မး တကကွဲၢ်ဒီးတကလီၢ်မး သးဆၢလီၤ တဲဝဲ ပို့ပေးတယ် သးဆၢလီၤ တဲဝဲ သူတို့ပြောတယ် ဒါကတော့ ဟို ဘာလဲ PC ရဲ့လက်နက်လား ဘယ်သူ့လက်နက်လဲ မသိဘူး တဲဝဲဒၣ်ကျိခါ PC ကျိမနုၤဒုကျိဒုတသ့ၣ်ညါဘၣ် တဲဝဲ မၢ်မိၢ် ပို့ပေးလိုက်တယ် သးဆၢလီၤ ပြီးတော့လည်း အဲ့ဒီ မၢ်မိၢ်ဝယ်ပေးတဲ့ 11 သိန်း တလည်း အခုထိလည်း အလုပ်မလုပ်ရသေးဘူး တဲဝဲတုၤလၢခဲခဲန့ၣ် 11 ကလီၢ်တၢ်ကျိတဒုန့ၣ် မ့ၢ်တပိၢ်ထီၣ်ဒံးဘၣ် တဲဝဲ မၢ်မိၢ်ဝယ်ပေးတဲ့ 5 သိန်းတန် 6 သိန်းတန်လည်း သူတို့တပည့်နဲ့ သူပြန်ပြီး ရောင်းစားလိုက်တယ် သးဆၢသးပှ့ၤနီၣ်တခိၣ်န့ၣ် 5 ကလီၢ်တၢ် 6 ကလီၢ်တၢ်န့ၣ် က့ၤဆါလၢနက့ၤအပျဲၢ် တဲဝဲ PDF တွေ ပြန်ပြီး ရောင်းစားလိုက်တယ် ဘွဲ့စ့ဝါနဲ့ ပြန်ပြီး ရောင်းစား ဘွဲ့စ့ဝါနဲ့ ပြန်ပြီး PDF အပှၤန့ၣ် က့ၤဆါန့ၢ်က့ၤဝဲတနီၤ က့ၤဆါန့ၢ်က့ၤဝဲလၢဘွဲ့စ့ဝါတနီၤ တဲဝဲ ရောင်းလိုက်တယ် တစ်ချက် ဘွဲ့စ့ဝါကလည်း မၢ်မိၢ် သူလာပြီးတော့ မတောင်းဘူး သူက ဘယ်လိုမျိုးသိမလဲပေါ့နော် သူစက်တွေ ဘဝရဲ့လက်ထဲမှာရှိတဲ့ လက်နက်တွေကတော့ ဘဝ တခြားနေရာမှာ ဝယ်လို့ တဲဝဲ မ့မ့ၢ်လၢသုးခိၣ်အဲၣ်စ့ဝါဒ်တဟဲဃ့လၢသးဘၣ်မး အဝဲဆိကမိၣ်ဝဲလၢသုးခိၣ် အဝဲန့ၣ် ဘၣ်ဝါလဲၤပှ့ၤဝဲလၢတၢ်လီၢ်လၢအဂၤဒီး ဟဲက့ၤဆါဝဲလီၤမး ဟဲက့ၤကၠီဝဲမး ဘွဲ့စ့ဝါက သွားပြီးတော့ ဝယ်လိုက်တယ် ဘွဲ့စ့ဝါက စစ်တိုက်မယ် သူလိုအပ်တယ်လေ သူက အလှူငွေကို ကောက်ပြီးတော့ ဘွဲ့စ့ဝါက သူ့ရဲ့စစ်ကြောင်း အလှူတွေခံပြီးတော့ ရတဲ့ငွေကို ဘဝဆီမှာ လက်နက်သွားဝယ်တယ် ခီပညီလၢအဲၣ်စ့ဝါ အဝဲသ့ၣ်ပှၤန့ၣ် အိၣ်ဒီးလီၤဆီတဖုက့ၤနီၤ, အဝဲသ့ၣ်တဖၣ်န့ၣ် ဟးထၢကျိၣ်ထၢစ့ဒီး ခီပညီပာ်ပိၢ်ပာ်လံၤဒီးကျိၣ်စ့သ့ၣ်တဖၣ်ဒီး ထၢဝဲဝံၤဒီးကျိၣ်စ့န့ၣ် န့ၣ်ဒီးဘၣ်လဲၤပှ့ၤကဒီးကျိန့ၣ်လၢသုးခိၣ်ဘၣ်ဝါအိၣ်တတီၤလီၤတဲဝဲ လက်နက် ဘွဲ့စ့ အဲ့ဒီ ဘဝက ကော်သူလေးအမည် ဒုစစ်ဦးစီးချုပ် ဖြစ်နေတာနော် ဒုစစ်ဦးစီးချုပ် ဖြစ်နေတာနော်။